လၢကစၢ်အလုၢ်ကထါလီၤမ့ၢ်နီၤ. အဝဲဒၣ်လံာ်စီဆှံအတၢတၢတဆၢလၢယအဲၣ်ဒိးဖးန့ၣ် မ့ၢ်ဝဲဒၣ်ဖဲ 1 တံၤမသ့း အဆၢဒိၣ် 4 နီၤ အဆၢဖိ 11 ဒီး 12 န့ၣ်လီၤ. တၢ်န့ၣ်တဖၣ်မၤလိာ်ဒီးအသိၣ်လိတက့ၢ်. နဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ. မ့မ့ၢ် မ်နကဲတၢ်အဒိအတဲာ်လၢပှၤစူၢ်နာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, ဒီးလၢတၢ်စီတၢ်ဆှံအပူၤန့ၣ်တက့ၢ်. တၢ်လၢယအဲၣ်ဒိးတဲ ဒီးတဟါညါအံၤ ဒုးဖုသ့ၣ်နီၣ်ထီၣ်က့ၤ ဒီပုၢ်ဝဲၢ်ဒီပုၢ်ဝဲၢ်ခွါသ့ၣ်တဖၣ်နီၤ, ဒ်သိးစီၤပီလူး တဲဒံးဘၣ်ဝဲဒၣ်စီၤတံၤမသ့းလၢ ကစၢ်လုၢ်ကထါဝဲလၢ အဲၣ်ဒိးတဲဝဲဒၣ်တၢ်ယဲၢ်ထံၣ်ဖိလီၤနီၤ, တၢ်ကတိၤ, တၢ်ဖံးတၢ်မၤ, တၢ်အဲၣ်တၢ်ကွံ, တၢ်စူၢ်တၢ်နာ်, ဒီးတၢ်စီတၢ်ဆှံနီၤ. အဝဲန့ၣ် ဒီး တချုးလၢ ဒ်သိးပဂဲၤဆၢထၢၣ်က့ၤလၢမုၢ်နံၤခံကတၢၢ်ဝဲကန့ၢ်အဂီၢ်နီၤ, ဒ်သိးပဂဲၤဆၢထၢၣ်လၢတၢ်သ့ၣ်တဖၣ်ညါအပူၤကန့ၢ်အဂီၢ်န့ၣ်နီၤ, တၢ်တၢတၢတထံၣ်လၢပဘၣ်သ့ၣ်ညါနီၤ, ပကဘၣ်သ့ၣ်ညါတၢ်မ့ၢ်တၢ်တီနီၢ်နီၢ်လီၤမ့ၢ်နီၤ. ယိၤဟၣ်ဆၢဒိၣ် 8 ဆၢဖိ 32 န့ၣ်တဲဒၣ်, ဒီးသုကသ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤနီၤ. နမ့ၢ်တသ့ၣ်ညါတၢ်မ့ၢ်တၢ်တီလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်, နမ့ၢ်တသ့ၣ်ညါဝဲဒၣ်တၢ်မ့ၢ်တၢ်တီလၢအမ့ၢ်ကစၢ်ယွၤကလုၢ်ကထါဘၣ်န့ၣ် နကဂဲၤဆၢထၢၣ်လၢ တၢ်ကတိၤလၢယကတဲအီၤခဲအံၤန့ၣ် တန့ၢ်ဘၣ်, တသ့ဘၣ်. ဘၣ်ဆၣ်ဒီးနမ့ၢ်သ့ၣ်ညါဒီး နဂဲၤဆၢထၢၣ်ကန့ၢ်ဝဲဒၣ်ကသ့ဝဲဒၣ်နီၤ. အဃိသတးန့ၣ် တၢ်လၢနဘၣ်သ့ၣ်ညါအီၤအဒိၣ်ကတၢၢ်န့ၣ် တၢ်ယဲၢ်မံၤ, ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် တၢ်လီၤဂာ်လိာ်သးနီၤ. အဝဲန့ၣ် တၢတၢတမံၤနီၤ, ဘၣ်သ့ၣ်ပဒီပုၢ်ဝဲၢ်ဖဲတဖၣ်တသ့ၣ်ညါလံနီၤ, ဘၣ်သ့ၣ်ပှၤတနီၤတသ့ၣ်ညါဝဲဒံးဘၣ်, ယကတဲထီၣ်လီၤမ့ၢ်နီၤ. ကစၢ်လုၢ်ကထါန့ၣ် မ့ၢ်တၢ်မူဒီးမၤတၢ်သ့အကနၣ်အ့ၣ်အဃိသတးနီၤ, ကဒုးဖုသ့ၣ်နီၣ်သးကွ့ၢ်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 နီၤ. တၢ်တၢမံၤန့ၣ် ပဝဲဒၣ်န့ၣ် ဘၣ်တၢ်ဒၢထီၣ်ပှၤလၢတၢ်ဒဲးဘးအပူၤနီၤ. ပမၤတၢ်ဒဲးဘးအဃိ ပကဲထီၣ်ပှၤတၢ်ဒဲးဘးဖိတမ့ၢ်ဘၣ်. ပကဲတ့ၢ်လံပှၤတၢ်ဒဲးဘးဖိ ပမ့ၢ်ဒၢလီၢ်ပူၤ ခီဖျိမနုၤအဃိလဲၣ်, ခီဖျိလၢစီၤအၤဒၣ် တၢ်တဒိကနၣ်ကစၢ်ယွၤဒီး အီၣ်ကမၣ်ဝဲဒၣ်သ့ၣ် သ့ၣ်ညါတၢ်ဂ့ၤဒီးတၢ်အၢဝဲန့ၣ်အဃိသတးန့ၣ်နီၤ, နီၢ်သးန့ၣ်လီၤဖးဒီးကစၢ်ယွၤဒီး နီၢ်သးန့ၣ်သံဝဲအဃိသတးန့ၣ်နီၤ, နၤယၤနီၤ, ပကဲတ့ၢ်လံပှၤတၢ်ဒဲးဘးဖိလၢမ့ၢ်ဒၢလီၢ်ပူၤနီၤ, ဒီးပအိၣ်ဖျဲၣ်လၢတၢ်အၢတၢ်သီအပူၤနီၤ, တၢ်ခံထံၣ်တထံၣ်နီၤ, နၤယၤ ပမၤတၢ်ဂ့ၤတန့ၢ်ဘၣ်နီၤ, ပမၤတန့ၢ်စ့ၢ်ကီးဘၣ်နီၤ. အဝဲန့ၣ်လံာ်ရိမ့ၤအဆၢဒိၣ် 3 အဆၢဖိ 23 န့ၣ်, အဂ့ၢ်ဒ်အံၤ, တၢ်တလီၤဆီဘၣ်. အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤလၤကပီၤဘၣ်နီၤ. တၢ်လၢနဘၣ်သ့ၣ်ညါန့ၣ်နီၤ, နၤယၤ ပမ့ၢ်ပှၤတၢ်ဒဲးဘးဖိအဃိသတးန့ၣ် စးလၢနနီၢ်ဆံးခါတုၤလၢခဲခဲအံၤန့ၣ်နီၤ, နတသးထီၣ်ဘၣ်တၢ်အိၣ်ဘျီယၤ, နတလံၣ်ဘၣ်တၢ်ဘၣ်အိၣ်ဘျီယၤ, လၢတၢ်န့ၣ်အဃိသတးန့ၣ်နီၤ, ပမၤကမၣ်တၢ်ကိးဒံနီၢ်ဂၤဒဲးလီၤနီၤ. ပတလီၤဆီလိာ်သးဘၣ်နီၤ, ပမၤတၢ်ဂ့ၤတန့ၢ်နီတဂၤဘၣ်. ဒီး လွံၢ်ထံၣ်ယဲၢ်ထံၣ်တထံၣ်န့ၣ်နီၤ, ပကဘၣ်သံဒီးလဲၤဆူလရာ်ပူၤကိးဒံနီၢ်ဂၤဒဲးလီၤ. လၢမနုၤအဃိလဲၣ်နီၤ, လံာ်ရိမ့ၤဆၢဒိၣ် 6 ဆၢဖိ 23 တဲဒၣ်လီၤ. အဂ့ၢ်ဒ်အံၤ, တၢ်ဒဲးဘးဘူးလၢမ့ၢ်တၢ်သံလီၤဒၣ်, မ့မ့ၢ်ယွၤတၢ်ဟ့ၣ်န့ၣ် မ့ၢ်တၢ်မူထူယိာ်လၢပကစၢ်ယ့ၣ်ၡူးခရံာ်အဃိလီၤနီၤ. တၢ်ဒဲးဘးဘူးလၢမ့ၢ်တၢ်သံ, မနုၤတၢ်ဒဲးဘးဘူးလဲၣ်, တၢ်ဒဲးဘးလၢအလီၤစၢၤလၢ ပတမၤလၢပစုဘၣ်, အဟဲပၣ်ဃုာ်န့ၢ်ဝဲန့ၣ်နီၤ, တၢ်ဒဲးဘးန့ၣ်နီၤ, ဘၣ်တၢ်သံဒီးနီၤ, ပကဘၣ်လဲၤဆူလရာ်ပူၤလီၤနီၤ. အဝဲန့ၣ် ဖဲတၢ်ဒဲးဘးဝဲန့ၣ် လၢမနုၤအဃိလဲၣ်နီၤ, လံာ်ရိမ့ၤ 5 ဆၢဖိ 12 န့ၣ် တဲဘၣ်ပှၤလၢ မ်ဒ်န့ၣ်ဒီး တၢ်ဒဲးဘးဟဲနုာ်လၢဟီၣ်ခိၣ်ချၢလၢပှၤတဂၤအဃိဒီး တၢ်သံတၢ်ပှၢ်လၢတၢ်ဒဲးဘးအဃိဒ်န့ၣ်အသိးနီၤ, ပှၤခဲလၢာ်မၤတၢ်ဒဲးဘးဒီး ပှၤခဲလၢာ်ဘၣ်သံဘၣ်ပှၢ်လီၤနီၤ. ခီဖျိစီၤအၤဒၣ်တၢ်တဒိကနၣ်ကစၢ်ယွၤဒီး တၢ်ဒဲးဘးနုာ်လီၤဝဲဒၣ်နီၤ, အဃိသတးန့ၣ်နီၤ, ပဝဲဒၣ်ကိးဒံနီၤ ပကဘၣ်လဲၤဆူလရာ်လီၤနီၤ. ခဲခဲအံၤတၢ်လၢယအဲၣ်ဒိးတဲဒီးဒုးသ့ၣ်ညါ, ဒုးသ့ၣ်နီၣ်ထီၣ်က့ၤ ဒုးနၢ်ဟူဘၣ်နီၤ, ပှၤလၢသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤနီၤ, လံာ်ယိၤဟၣ်ဆၢဒိၣ် 3 ဆၢဖိ 16 န့ၣ် တဲဝဲဒၣ် 16 တုၤလၢ 18 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်ဖိခွါအိၣ်ထဲတဂၤဃီ, ကယဲၢ်ပှၤလၢအစူၢ်က့ၤနာ်က့ၤအီၤလၢ်လၢ်န့ၣ် အသုတဟးဂီၤဒီးကန့ၢ်ဘၣ်တၢ်မူထူယိာ်လီၤ. 17 တဲဒၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်ဘၣ်. ပှၤလၢတစူၢ်တနာ်ဘၣ်န့ၣ် ဘၣ်တၢ်စံၣ်ညီၣ်ခဲကနံၣ်လီၤ, တနာ်ဘၣ်ယွၤဖိခွါတဂၤဃီမံၤဘၣ်လီၤ. တဘျီတခီၣ်န့ၣ် ပတဲန့ၢ်ပဖိမုၣ်ဖိခွါမ့ၢ်ဂ့ၤ, ပတဲန့ၢ်ပှၤကညီမ့ၢ်ဂ့ၤ, လၢပခိၣ်ပဃၢၤပှၤလၢပဟံၣ်ပူၤမ့ၢ်ဂ့ၤ, နနီၢ်ဖးဒိၣ်လံ, နတလၢဘျၢထံနီတဘျီလၢၤဧါ. အဝဲန့ၣ် အသုသ့ၣ်တဲဆၢဘၣ်ယၤလဲၣ်, ပမၤတၢ်ဒဲးဘးတဘျဲဒံး, ပမၤတၢ်ဒဲးဘးမနုၤဘၣ် ပကလဲၤဘျၢထံ. ဘၣ်တနီၤတဲဒၣ်, ယမ့ၢ်ပှဲၤထီၣ် 18 နံၣ်မး ယကလဲၤဒီးဘျၢထံ. ဘၣ်နီၤတဲဒၣ်, ယထီၣ်ခီလံာ်မ့ၢ်ဖျိမး ယကလဲၤဒီးဘျၢထံ. နာ်သ့ၣ် 18 တဲဒၣ် ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်တၢ်စံၣ်ညီၣ်ဘၣ်. ပှၤလၢတစူၢ်တနာ်ဘၣ်န့ၣ် ဘၣ်တၢ်စံၣ်ညီၣ်ခဲကနံၣ်လီၤ, တနာ်ဘၣ်ယွၤဖိခွါတဂၤဃီမံၤဘၣ်လီၤ. ခီပညီစံးဒၣ်န့ၣ် ပှၤတဂၤန့ၣ်တသံဒံးဘၣ်. ဘၣ်ဆၣ်ဒီး အဝဲဒၣ်အနီၢ်သးန့ၣ် အဝဲဒၣ် အမံၤန့ၣ် အိၣ်ဘၣ်ယၤလၢမုၣ်ကီၤလံၢ်စရီပူၤလၢ အဝဲမ့ၢ်သံတဘျီလၢကဘၣ်က့ၤအိၣ်လၢ လရာ်တၢ်စံၣ်ညီၣ်ဝဲလၢနီၤ. တဘျီဃီပစံးဆၢကဒါက့ၤနီၤ, ပမၤတၢ်ဒဲးဘးတဘျဲ, မၤတၢ်ဒဲးဘးမ့ၢ်ဘျဲမး, ဖဲနမၤတၢ်ဒဲးဘးတဘျဲဒံးဘၣ်ဖၢမုၢ်ဒီး နမ့ၢ်သံဘၣ်ဖုးမးနီၤ, ဝဲန့ၣ်သးသမူဝဲန့ၣ် ကဘၣ်က့ၤဆူလရာ်တၢ်စံၣ်ညီၣ်ဒီး မ့ၢ်တၢ်လီၤသးအုးဒိၣ်မးနီၤ. လၢတၢ်န့ၣ်အဃိသတးန့ၣ်နီၤ ပအဲၣ်ဒိးတဲဒုးနၢ်ဟူလိာ်သးနီၤ, လၢတၢ်တပာ်ညါအံၤ နမ့ၢ်တသ့ၣ်ညါဘၣ်နီၤ နကလဲၤဆူမဲာ်ညါ တပတီၢ်န့ၣ်တသ့ဘၣ်မ့ၢ်နီၤ. အဲၣ်ဒိးတဲ ဘၣ်သ့ၣ်ညါတၢ်မ့ၢ်တၢ်တီ, တၢ်မ့ၢ်တၢ်တီဝဲလၢ ယွၤအဲၣ်ဟီၣ်ခိၣ်ဖိန့ၣ် တမ့ၢ်အဲၣ်ကနဲပှၤခရံာ်ဖိဘၣ်, တမ့ၢ်အဲၣ်ကနဲအဝဲဒၣ် ကီၢ်လီၤဝါဘၣ်, ကၠီသူကၠီဝါ Muslim ပှၤနကကဲမတၤတဂၤလဲၣ်နီၤ, ကစၢ်ယွၤအဲၣ်ပှၤကိးဂၤဒဲးဒီး တဲဒၣ်ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် တဘၣ်တၢ်စံၣ်ညီၣ်ဘၣ်, တၢ်စံၣ်ညီၣ်မတၤလဲၣ်, လၢရၤမ့ၣ်အူတၢ်စံၣ်ညီၣ်တဘၣ်ဃးဒီးပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်, အၢၣ်လီၤတူၢ်လိာ်က့ၤဝဲသ့ၣ်တဖၣ်နီၤ. ဒီးလံာ်ရိမ့ၤ 5 အဆၢဒိၣ် 8 န့ၣ် တဲဝဲဒၣ်နီၤ, ဖဲပမ့ၢ်ပှၤတၢ်ဒဲးဘးဖိဖၢမုၢ်ဒီး ခရံာ်ဒိးသံသးလၢပဂီၢ်သတးဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ပဝဲဒၣ်နၤဒီးယၤန့ၣ် ပမၤကမၣ်တၢ်နီၤ, ပမ့ၢ်ကွၢ်ကဒါက့ၤ ပတၢ်အိၣ်မူစးထီၣ်လၢပနီၢ်ဆံးခါတုၤလၢခဲ ပမၤကမၣ်တၢ်လီၤနီၤ, ပမ့ၢ်ပှၤတၢ်ဒဲးဘးဖိလီၤနီၤ. ဘၣ်ဆၣ်ဒီး နဘၣ်အၢဂ့ၤ နဘၣ်သီဂ့ၤ နနၢဆံးဘူးနၢဆံးဘီဂ့ၤနီၤ, ကစၢ်ယွၤပာ်ဖျါထီၣ်အတၢ်အဲၣ်လၢထူၣ်စုညါအလိၤန့ၣ်, တဲဒၣ်ဖိဧၢ ယအဲၣ်နၤဆံးဒိၣ်မးလဲၣ်. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲလၢယအဲၣ်နၤ, ဖဲပမ့ၢ်ပှၤတၢ်ဒဲးဘးဖိဒီး ခရံာ်ဒိးသံသးလၢပဂီၢ်လၢထူၣ်စုညါအလိၤဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ဒီးဒီပုၢ်ဝဲၢ်သ့ၣ်တဖၣ်လၢတသ့ၣ်ညါတၢ်သးခုကစီၣ်သ့ၣ်တဖၣ်န့ၣ်နီၤ, ယအဲၣ်ဒိးတဲဘၣ်နသုနီၤ, ကစၢ်ယ့ၣ်ၡူးခရံာ်ဟဲပှ့ၤက့ၤနသုလၢအသွံၣ်စီဆှံဒၣ်ဝဲနီၤ. နကမ့ၢ်ပှၤဒ်လဲၣ်ဒ်လဲၣ်ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်ပှ့ၤက့ၤနၤလၢအသွံၣ်စီဆှံဒီး ဖဲနဆၢကတီၢ်အိၣ်ခါနီၤ, မ်နကအၢၣ်လီၤတူၢ်လိာ်က့ၤကစၢ်ယ့ၣ်ၡူးခရံာ်, နတလိၣ်အိၣ်ခိးလၢနမ့ၢ်ဖျိထီၣ်အဝဲဒၣ် high school ဘၣ်, တလိၣ်အိၣ်ခိးလၢနမ့ၢ်အိၣ် 18 နံၣ်ဘၣ်ဘၣ်နီၤ. ဒီးနမ့ၢ်ဟူတၢ်သးခုကစီၣ်ဝဲဒီးနမ့ၢ်တူၢ်လိာ်န့ၣ်နီၤ, နကအိၣ်က့ၤဒီးတၢ်အုၣ်က့ၤခီၣ်က့ၤ ဒီးနကက့ၤအိၣ်ဘၣ်ကစၢ်ယွၤလၢမူခိၣ်ဘီမုၢ်နီၤ. တၢ်သးခုကစီၣ်လၢယအဲၣ်ဒိးတဲအီၤခဲခဲအံၤနီၤ, လၢ 1 ကရံၣ်သူး 15 အဆၢဖိ 1 ဒီး 4 န့ၣ် စီၤပီလူးတဲဘၣ်ဒၣ်ပှၤကရံၣ်သူးဖိဖဲန့ၣ်နီၤ, ပမ့ၢ်ဖးဒီး ယကဖးဝဲဒၣ်တစဲးဖိနီၤ, ဝဲဒၣ်ရ့ဒိၣ်ဒိၣ်မးဒီး ဒီပုၢ်သ့ၣ်ဝဲၢ်သ့ၣ်လၢ ပုၢ်သ့ၣ်ဝဲၢ်သ့ၣ်ဧၢ, ယဘိးဘၣ်သ့ၣ်ညါသုလၢတၢ်သးခုကစီၣ်လၢယစံၣ်တဲၤလီၤသု, ဒီးတၢ်လၢသုတူၢ်လိာ်သ့စ့ၢ်ကီး, ဒီးသုဆၢထၢၣ်လၢအပူၤ, ဒီးသုမ့ၢ်ဟံးဃာ်တၢ်လၢယစံးဘၣ်တဲဘၣ်သု, ဒီးသုနာ်တၢ်မ့တမ့ၢ်တၢ်ကျီကျီဘၣ်သတးဒီး, သုကတုၤလၢတၢ်အုၣ်ခီၣ်က့ၤလၢအဃိစ့ၢ်ကီးလီၤ. ယဟ့ၣ်လီၤသုလၢတၢ်အဆိတဖၣ်အကျါ တၢ်လၢယဒိးန့ၢ်စ့ၢ်ကီးယဲၢ်, လၢခရံာ်ဒိးသံအသးလၢပတၢ်ဒဲးဘးအဃိ ဒ်တၢ်ကွဲးအသးအသိး, လၢအဘၣ်တၢ်ခူၣ်လီၤကွံာ်အီၤ, လၢသၢသီနံၤန့ၣ် ဂဲၤဆၢထၢၣ်ကမူဒ်တၢ်ကွဲးအသးအသိးန့ၣ်လီၤ. တၢ်သးခုကစီၣ်လၢကစၢ်ယ့ၣ်ၡူးခရံာ်မၤန့ၢ်ဝဲလၢထူၣ်စုညါလၢဝဲအံၤနီၤ, နမ့ၢ်နာ်အီၤလၢနသူၣ်ဒီဖျၢၣ်သးဒီဖျၢၣ်, အမ့တမ့ၢ်တၢ်ကျီကျီဘၣ်ဒီး နကတုၤလၢတၢ်အုၣ်ခီၣ်က့ၤလၢအဃိလီၤနီၤ. အဝဲန့ၣ် တၢ်လၢစီၤပီလူးတဲဒၣ်န့ၣ်နီၤ, အဝဲတဲန့ၢ်ပှၤကရံၣ်သူးဖိသ့ၣ်တဖၣ်, ဒီးတဲဘၣ်စ့ၢ်ကီးဝဲဒၣ်နၤဒီးယၤမုၢ်မဆါတနံၤနီၤ, နမ့ၢ်တူၢ်လိာ်တၢ်သးခုကစီၣ်ဝဲနီၤ, နမ့ၢ်ပီၢ်ယၢ်လီၤက့ၤသးဒီး အၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢအဝဲသံလၢထူၣ်စုညါအလိၤ လၢနတၢ်ဒဲးဘးအဂီၢ်, အဝဲခူၣ်လီၤကွံာ်နတၢ်ဒဲးဘးလၢအလိၤပူၤဒီး ဂဲၤဆၢထၢၣ်သမူထီၣ်က့ၤဒီး နမ့ၢ်တူၢ်လိာ်က့ၤအီၤန့ၣ်မ့ၢ်နီၤ, အဝဲန့ၣ် နအိၣ်ဒီးတၢ်မူထူယိာ်နီၤ. ဒီးအဝဲဒၣ် အဝဲန့ၣ် လၢကစၢ်ယ့ၣ်ၡူးခရံာ်ဘၣ်တူၢ်တၢ်လၢပဃီန့ၣ်မတၤလဲၣ်, လၢယၡါယၤ 43 အဆၢဖိ 5 န့ၣ်, 53 အဆၢဖိ 5 တဲဒၣ်, ဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, လၢပတၢ်ကမၣ်အဃိန့ၣ် ဘၣ်တၢ်ဆဲးဖျိကစၢ်ယ့ၣ်ၡူးခရံာ်, ဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိ, တၢ်သိၣ်ဃီၣ်ဘၣ်ဃးဒီးအဝဲဒၣ် တၢ်ဃူတၢ်ဖိးန့ၣ် အိၣ်ဝဲလၢအလိၤ ဒီးပဘျါက့ၤလၢဝဲဒၣ်ဘၣ်တၢ်တီၢ်ပူၤလၢအဃိလီၤနီၤ. လၢထူၣ်စုညါအလိၤန့ၣ်နီၤ ကစၢ်ယ့ၣ်ၡူးခရံာ်ဘၣ်တၢ်ဆဲးဖျိအီၤလၢပတၢ်ကမၣ် ပတၢ်ဒဲးတူာ်တၢ်ဒဲးဘးသ့ၣ်တဖၣ်နီၤ, ကစၢ်ယ့ၣ်ၡူးခရံာ်တူၢ်ထီၣ်က့ၤဝဲဒၣ် ဒီးလုၢ်ထီၣ်က့ၤဝဲဒၣ်နီၤ. ဒီးထါစံးထီၣ်ပတြၢၤအဝဲဆၢဒိၣ် 103 န့ၣ်နီၤ တဲဒၣ် ပျၢ်ကွံာ်နတၢ်တူာ်တၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲးနီၤ. ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်လီၤနီၤ. အဝဲသူၣ်အိၣ်သးအိၣ်က့ၤဝဲဒၣ်နၤဒီးယၤပှၤဟီၣ်ခိၣ်ဖိသ့ၣ်တဖၣ်နီၤ, သးကညီၤဘၣ်တၢ်ဒ်သိးပတုၤတဘၣ်လဲၤဆူလရာ်ပူၤန့ၣ် အဝဲဟ့ၣ်လီၤဝဲဒၣ်အဖိခွါ ကစၢ်ယ့ၣ်ၡူးခရံာ်လၢနၤဒီးယၤပဂီၢ်နီၤ. ကစၢ်ယ့ၣ်ၡူးခရံာ်န့ၣ် ကဲတၢ်ဟ့ၣ်လီၤ. အကဲတၢ်ဟ့ၣ်အဃိသတးန့ၣ် နမ့ၢ်တဟံးန့ၢ်အီၤဘၣ်န့ၣ် အတမ့ၢ်နတၢ်ဘၣ်. နမ့ၢ်တတူၢ်လိာ်ဘၣ်န့ၣ် တမ့ၢ်နတၢ်ဘၣ်. ဟ့ၣ်နၤဒိ ခဲခဲယလဲၤပှ့ၤန့ၢ်နၤ Tesla တခိၣ် ယလဲၤဟ့ၣ်လီၤနၤ, okay, brother ထိ ယ present နၤလီၤ. နမ့ၢ်တဟံးန့ၢ်အီၤ နမ့ၢ်တတူၢ်လိာ်ဘၣ်န့ၣ် အတကဲအီၤနတၢ်ဘၣ်. ဒ်န့ၣ်အသိးစ့ၢ်ကီးလီၤ ကစၢ်ယ့ၣ်ၡူးခရံာ်မ့ၢ်တၢ်ဟ့ၣ်လီၤ. ကစၢ်ယွၤဟ့ၣ်လီၤပှၤလၢ ဟ့ၣ်လီၤပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်ကိးနီၢ်ဂၤဒဲး ဘၣ်ဆၣ်ပှၤလၢအတူၢ်လိာ်သ့ၣ်တဖၣ်လီၤ ဒိးန့ၢ်က့ၤဝဲဒၣ်ဒီးအိၣ်က့ၤဒီးတၢ်မူထူယိာ်နီၤ. အဝဲန့ၣ် ဒီး နမ့ၢ်တတူၢ်လိာ်ဘၣ်ဒံးကစၢ်ယ့ၣ်ၡူးခရံာ်ဘၣ်န့ၣ်နီၤ, လံာ်ရိမ့ၤဆၢဒိၣ် 10 ဆၢဖိ 9 န့ၣ်ဒၣ်, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးခရံာ်လၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး နကတုၤလၢတၢ်အုၣ်ခီၣ်က့ၤနၤလီၤ. အဂ့ၢ်ဒ်အံၤ, လၢပသးပစူၢ်က့ၤနာ်တုၤလၢတၢ်တီတၢ်လိၤ, လၢပထးခိၣ်န့ၣ် ပအၢၣ်လီၤအီလီၤတုၤလၢတၢ်အုၣ်က့ၤခီၣ်က့ၤလီၤနီၤ. အဃိသတးန့ၣ် နမ့ၢ်တတူၢ်လိာ်ဘၣ်တၢ်သးခုကစီၣ်ဒံးဘၣ်န့ၣ်နီၤ, နမ့ၢ်နၢ်ဟူဘၣ်တၢ်သးခုကစီၣ်တဟါညါအံၤန့ၣ်နီၤ, နၢ်ဟူဝဲဒၣ်တၢ်သးခုကစီၣ်ကစၢ်ယ့ၣ်ၡူးခရံာ် တူၢ်တၢ်လၢထူၣ်စုညါလၢနတၢ်ဒဲးဘးအဂီၢ် ပျၢ်ကွံာ်နတၢ်ဒဲးဘးခဲလၢာ် တသ့ၣ်နီၣ်ထီၣ်က့ၤဝဲလၢၤဘၣ်နီၤ. အဝဲခူၣ်လီၤကွံာ်နတၢ်ဒဲးဘးလၢပီၣ်လဲၣ်ခံယီၤပူၤဒီး သးပ့ၤနီၣ်ကွံာ်ဝဲဒၣ်. ဘၣ်ဆၣ်ဒီးနၤန့ၣ် နကဘၣ်အၢၣ်လီၤတူၢ်လိာ်အီၤလၢနထးခိၣ်, နနီၢ်ကစၢ်ဒၣ်ဝဲထးခိၣ်, ဒီးနာ်လၢနသး, တဘၣ်မ့ၢ်ခဲန့ၣ်ထးခိၣ်ဘၣ် လၢနသးစ့ၢ်ကီးကဘၣ်ပာ်ဝဲဒၣ်. ပှၤအါဒံအါဂၤ လီၢ်ကီမါအဃိ ဘျၢထံ, တကမၣ်ဘၣ် အဝဲဒၣ် အဝဲအတလၢပှဲၤဘၣ်မ့ၢ်နီၤ, အဲၣ်ဒိးတဲန့ၣ် နီၢ်နီၢ်န့ၣ် ဘၣ်တူၢ်လိာ်တၢ်သးခုကစီၣ်ဝဲနီၤ. နမ့ၢ်လီၢ်ကီမါအဃိ နမ့ၢ်ဘျၢထံလီၤန့ၣ် လၢမုၢ်နံၤခံကတၢၢ်န့ၣ် မ့ၢ်ကစၢ်ယွၤကသ့ၣ်ညါနၤစ့ၢ်ကီးနီၤ. တၢ်သံကွၢ်န့ၣ် အရ့ဒိၣ်မးနီၤ. ကစၢ်ယ့ၣ်ၡူးခရံာ်မ့ၢ်တသ့ၣ်ညါ မ့ၢ်တၢ်လီၤပျံၤဒိၣ်ကတၢၢ်လီၤ. နကသ့ၣ်ညါလၢကစၢ်ယ့ၣ်ၡူးခရံာ်အဂ့ၢ် ဘၣ်ဆၣ်တၢ်သံကွၢ်န့ၣ် ကစၢ်ယ့ၣ်ၡူးခရံာ်သ့ၣ်ညါနၤစ့ၢ်ကီး. ဘၣ်မနုၤအဃိသတး ခဲခဲန့ၣ် နကသ့ၣ်ညါကၠီဘါဒီးအဂ့ၢ်နီၤ. နာ်သ့ၣ်န့ၣ် နမ့ၢ်လဲၤလၢဟံၣ်ဝါန့ၣ် ကၠ ကၠိဘါဒၣ်မ့ၢ်နသ့ၣ်ညါဘၣ်ဒီး ပှၤကနီၤဟးထီၣ်နၤလီၤ. ဒ်န့ၣ်အသိးစ့ၢ်ကီးလီၤ. နသ့ၣ်ညါလီၤတံၢ်လံဧါ. အဝဲန့ၣ် ဒီးတဲဝဲဒၣ်လၢအဂၤတဆၢန့ၣ်ယါလဲၣ်နီၤ ပမ့ၢ်တဲလၢပနာ်အီၤဒီး ပကဘၣ်မၤလၢထီၣ်ပှဲၤစ့ၢ်ကီးတၢ်အၢၣ်လီၤန့ၣ်လီၤနီၤ. အဝဲန့ၣ်လံာ်မၤကူးအဆၢဒိၣ် 16 အဆၢဖိ 16 န့ၣ်နီၤ. ပှၤလၢအစူၢ်က့ၤနာ်က့ၤဝဲ ဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤနီၤ. ပှၤလၢတစူၢ်တနာ်ဘၣ် ဘၣ်သ့ၣ်ညါခဲကနံၣ်လီၤ တနာ်ဘၣ်ယွၤအဖိခွါတဂၤဃီမံၤဘၣ်လီၤနီၤ. ဒီးယတဲဖုၣ်ကီးန့ၣ်နီၤ ပမိၢ်ပၢ်ကတဲဘၣ်လီၤနီၤ. ဖိမုၣ်ဧၢ ဖိခွါဧၢ, နနီၣ်ဖးဒိၣ်လံ, တူၢ်လိာ်ကစၢ်ယ့ၣ်ၡူးခရံာ်ဒံးဧါ, နတဒိးဘျၢထံဒံးဧါနီၤ. အဃိသတးန့ၣ် နမ့ၢ်နာ် နမ့ၢ်အၢၣ်လီၤတူၢ်လိာ်ဒီး နကဘၣ်လဲၤမၤလၢထီၣ်ပှဲၤထီၣ်ဝဲဒၣ်လၢတၢ်ဒိးဘျၢနီၤ. အဝဲန့ၣ် ပှၤလၢတစူၢ်တနာ်ဘၣ်န့ၣ် ဘၣ်တၢ်စံၣ်ညီၣ်လီၤ. တၢ်စံၣ်ညီၣ်ဃာ်အီၤန့ၣ်နီၤ ဒ်ယတဲမုၢ်ကီးန့ၣ် ပှၤတဂၤတသံဘၣ်, မ့ၢ်တတူၢ်လိာ်ဘၣ်ကစၢ်ယ့ၣ်ၡူးခရံာ် မ့ၢ်သးသမူမ့ၢ်ဟးထီၣ်ဝဲန့ၣ် ကဘၣ်တုၤဘၣ်ဆူလၢရၤမ့ၣ်အူတစိၤသး, ကစၢ်ယွၤတဘၣ်သးဘၣ်, ကစၢ်ယွၤတအဲၣ်ဒိးမၢပလဲၤဖဲန့ၣ်နီတဂၤဘၣ်. အဃိသတးန့ၣ် အဝဲဟ့ၣ်လီၤဝဲဒၣ်အတၢ်ဟ့ၣ်လၢ အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးန့ၣ် နမ့ၢ်တတူၢ်လိာ်ဘၣ်ကစၢ်ယ့ၣ်ၡူးခရံာ်ဒံးဘၣ်, မ့ၢ်တၢ်ခွဲးတၢ်ယာ်လၢ ဂ့ၤဒိၣ်မးလၢ အဝဲဒၣ်နကတူၢ်လိာ်ကဒါက့ၤအီၤဖဲ တၢ်ဆၢကတီၢ်ခွဲးယာ်အိၣ်တခါနီၤ. အဝဲန့ၣ် ဘၣ်မနုၤအဃိသးလၢ နဘၣ်တူၢ်လိာ်ကစၢ်ယ့ၣ်ၡူးခရံာ်လဲၣ်နီၤ. ယိၤဟၣ် 14 အဆၢဖိ 6 န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲဒၣ်စံးစ့ၢ်ကီးလီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး ပှၤတလဲၤဘၣ်ဆူပၢ်အိၣ်နီတဂၤဘၣ်နီၤ. အဝဲန့ၣ် တၢ်ဘူၣ်တၢ်ဘါအုၣ်ခီၣ်က့ၤနၤတသ့ဘၣ်, နတၢ်မၤဂ့ၤအုၣ်ခီၣ်က့ၤနၤတသ့ဘၣ်, တၢ်ဘူၣ်တၢ်ဘါအိၣ်ဒီဒူၣ်လီၤ. အတအုၣ်ကီၤသးလၢနမ့ၢ်တူၢ်လိာ်ယၤန့ၣ် နကတုၤတၢ်အုၣ်ခီၣ်က့ၤတအိၣ်နီတဖုဘၣ်နီၤ. ဒီးထဲကစၢ်ယ့ၣ်ၡူးခရံာ်တဂၤလီၤ ကဆှၢသမူထီၣ်က့ၤ လၢသၢသီတနံၤန့ၣ်နီၤ. ဒီးလံာ်မၤတၢ် 4:12 န့ၣ် တဲဝဲစ့ၢ်ကီးလၢ ဒီးတၢ်အုၣ်ခီၣ်က့ၤလၢပှၤအဂၤပူၤန့ၣ် တအိၣ်ဘၣ်နီတမံၤဘၣ်နီၤ. ဒီးမံၤအဂုၤအဂၤလၢပှၤကညီအကျါ လၢမူခိၣ်အဖီလာ် တၢ်တဟ့ၣ်ဘၣ်လၢပကတုၤတၢ်အုၣ်ခီၣ်က့ၤအဃိနီတမံၤဘၣ်. အဃိသတးန့ၣ် တဘျီတခီၣ်န့ၣ်နီၤ ပဝဲဒၣ်လၢပတူၢ်လိာ်က့ၤကစၢ်ယ့ၣ်ၡူးခရံာ်ဝံၤလံသ့ၣ်တဖၣ် ပတၢ်ကဒံကဒါဒီးပက့ၤကဒါက့ၤလၢတၢ်ဘူၣ်တၢ်ဘါဂၤအိၣ်ဝဲဒၣ်, ပဃၣ်ကွံာ်ပသးအိၣ်ဝဲဒၣ်နီၤ. ဒီးအဝဲဒၣ် လံာ်ဧ့ၤဘြံၤ 10:25 န့ၣ် တဲဝဲစ့ၢ်ကီးနီၤ, အဂ့ၢ်ဒ်အံၤ, ဖဲဒၣ်ပှၤလၢ ဖဲဒၣ်ပသး ပမ့ၢ်မၤတၢ်ဒဲးဘးလၢပတူၢ်လိာ်တၢ်သ့ၣ်ညါတၢ်မ့ၢ်တၢ်တီဝံၤအလီၢ်ခံဒီး တၢ်လုၢ်လၢတၢ်ဒဲးဘးအဂီၢ်တအိၣ်လၢၤဘၣ်. အဝဲန့ၣ် နၤဒီးယၤနီၤ ပမ့ၢ်တူၢ်လိာ် တဘျီဃီပနၢ်ဟူသးကစီၣ်ပတူၢ်လိာ်ဝံၤလံဒီး ပှၤဘၣ်တနီၤက့ၤဃၣ်က့ၤသးလၢ တၢ်ဘူၣ်တၢ်ဘါအဂၤဒီး ပာ်တ့ၢ်ကွံာ်ကစၢ်ယ့ၣ်ၡူးခရံာ် သမၢကွံာ်ကစၢ်ယ့ၣ်ၡူးခရံာ်နီၤ. နမ့မ့ၢ်ဘျါဖုပှၤဒ်န့ၣ်နီၤ ပဝဲန့ၣ် ဒ်ဖဲနဆၢကတီၢ်ခါဟဲက့ၤပီၢ်ယၢ်လီၤက့ၤသး ဟဲက့ၤဃီၤကစၢ်ယ့ၣ်ၡူးခရံာ်ကမၤစၢၤက့ၤနၤ, ကတူၢ်လိာ်က့ၤနၤ, အဝဲထီဘိန့ၣ် အဝဲဒၣ်တူၢ်လိာ်က့ၤနၤနီၤ. ဒီးပဝဲဒၣ်လၢပတူၢ်လိာ်က့ၤကစၢ်ယ့ၣ်ၡူးခရံာ်ဝံၤလံသ့ၣ်တဖၣ် ပသ့ၣ်ညါတၢ်မ့ၢ်တၢ်တီလံသ့ၣ်တဖၣ်နီၤ, အဝဲန့ၣ် ဖဲမုၢ်ကီၢ်န့ၣ် ယတဲဘၣ်ဃးလၢ ပှၤလၢနၢ်ဟူဘၣ်သးခုကစီၣ်ဒီး ပှၤတတူၢ်လိာ်သးခုကစီၣ်သ့ၣ်တဖၣ်အဂီၢ်နီၤ. ခဲခဲအံၤဒ်န့ၣ် ပှၤလၢအတူၢ်လိာ်သးခုကစီၣ်သ့ၣ်တဖၣ်အဂီၢ်ဒီး ယကလဲၤကဒါလၢ ယတၢ်ဂ့ၢ်မိၢ်ပှၢ်လီၤမ့ၢ်နီၤ. ဖဲမုၢ်ကီၢ်န့ၣ်ဒ်န့ၣ် ယတဲဝဲဒၣ်ဘၣ်ဃးလၢသးခုကစီၣ် ပမ့ၢ်တသ့ၣ်ညါတၢ်သ့ၣ်တဖၣ်န့ၣ်ဘၣ်ဒီး ပမ့ၢ်တသ့ၣ်ညါတၢ်မ့ၢ်တၢ်တီလၢမ့ၢ်ဒၣ်ကစၢ်ယ့ၣ်ၡူးခရံာ်ဘၣ်, ပမ့ၢ်တသ့ၣ်ညါတၢ်မ့ၢ်တၢ်တီလၢမ့ၢ်ဒၣ်တၢ်သးခုကစီၣ်ဝဲန့ၣ်ဘၣ်ဒီး ပကလဲၤဆူမဲာ်ညါအဂီၢ်တန့ၢ်ဘၣ်. ပကကဲထီၣ်တၢ်ဒိဂ့ၤတဲာ်ဘၣ်လၢပှၤစူၢ်က့ၤနာ်က့ၤမဲာ်ညါတန့ၢ်စ့ၢ်ကီးဘၣ်နီၤ. ဒီးပနီၢ်ကစၢ်ဒၣ်ဝဲန့ၣ် မ့ၢ်တလီၤတံၢ်လၢတၢ်အုၣ်ခီၣ်က့ၤလၢ ယမ့ၢ်သံယကလဲၤဖဲလဲၣ် မ့ၢ်တသ့ၣ်ညါဘၣ်န့ၣ်နီၤ, နကကဲထီၣ်တၢ်ဒိတကတဲာ်က့ၤဘၣ်တသ့လ့ၤတက့ၢ်ဘၣ်နီၤ. နမ့ၢ်သ့ၣ်ညါဒီး နမ့ၢ်တူၢ်လိာ်ဝဲကစၢ်လုၢ်ကထါဝဲန့ၣ်ဒီး ကစၢ်လုၢ်ကထါဝဲန့ၣ် အကကပီၤတၢ်နပူၤအီၣ်တီၢ်မဲာ်တ့ၢ်လီၤနီၤ. တၢ်သးခုကစီၣ်န့ၣ် ကဆီတလဲနတၢ်အိၣ်မူဒီး နတၢ်အိၣ်မူန့ၣ် ကလီၤဆီန့ၢ်ပှၤဂၤဒီး အဝဲန့ၣ် ဒီးခဲခဲန့ၣ်နီၤ ပှၤလၢဒိးန့ၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ်နီၤ, ကလၤတံ 5 အဆၢဖိ 1 နီၤ, အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤနီၤ. မၤသးဒ်န့ၣ်ဒီး အိၣ်ဂၢၢ်ဆိးကျၢၤတၢ်ထူၣ်ဖျဲးအပူၤ လၢခရံာ်မၤထူၣ်ဖျဲးသုန့ၣ်တက့ၢ်. သုတဘၣ်တၢ်ဖီၣ်ဃာ်ကဒီးသုလၢ ကုၢ်နီၣ်ယီၤဘိဖီလာ်တဂ့ၤနီၤ. ပှၤဘၣ်တနီၤနီၤန့ၣ် လၢအပူၤကွံာ်န့ၣ်နီၤ ဒိၣ်လၢပှၤခရံာ်ဖိဟံၣ်ဖိဃီဖိနီၤ ဘၣ်တၢ်စၢဘံတံၢ်ဃာ်လၢ တၢ်မူၤတၢ်ဘှီး တၢ်တဲအီၣ်ပှၤဂ့ၤ တၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်အမျိုးမျိုးမ့ၢ်နီၤ. ဘၣ်ဆၣ်ဒီးဖဲအဝဲသ့ၣ်တဖၣ်သ့ၣ်ညါက့ၤတၢ်မ့ၢ်တၢ်တီ တၢ်မ့ၢ်တၢ်တီမၤထူၣ်ဖျဲးလီၤန့ၣ်နီၤ, ကစၢ်ယ့ၣ်ၡူးခရံာ်မၤထူၣ်ဖျဲးသဘျ့ထီၣ်က့ၤလီၤ. အဝဲဟံးန့ၢ်တူၢ်လိာ်က့ၤလီၤန့ၣ်နီၤ, အိၣ်ဂၢၢ်ဆိးကျၢၤကဒါက့ၤ လၢကစၢ်ယ့ၣ်ၡူးခရံာ်အပူၤ. လံာ်လီၣ်ဖျါအဆၢဒိၣ် 2 အဆၢဖိ 10 န့ၣ် တဲဘၣ်စ့ၢ်ကီးပှၤ, တၢ်နးတၢ်ဖှီၣ်လၢကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်, ဒီးယကဟံးနၤလၢတၢ်မူအခိၣ်သလုးန့ၣ်လီၤ. နၤဒီးယၤလၢပဟံးဃာ်ကစၢ်ယ့ၣ်ၡူးခရံာ်, ပတူၢ်လိာ်က့ၤကစၢ်ယ့ၣ်ၡူးခရံာ် ပသ့ၣ်ညါက့ၤတၢ်မ့ၢ်တၢ်တီသ့ၣ်တဖၣ်န့ၣ်နီၤ, ပကဘၣ်အိၣ်ဂၢၢ်ဆိးကျၢၤလၢပကလုၢ်တီ တုၤလၢပသံတစုနီၤ, တီဒီးကစၢ်ယ့ၣ်ၡူးခရံာ်နီၤ, အိၣ်ဂၢၢ်ဆိးကျၢၤကစၢ်ယ့ၣ်ၡူးခရံာ်အပူၤ မုၢ်တနံၤလၢပသးသမူမ့ၢ်ဟးထီၣ်ဒီးနီၤ, ပကက့ၤလၢမူဃိးမုၢ်ဒီး အဝဲန့ၣ် ကစၢ်ယွၤကဟ့ၣ်နၤတၢ်မူအခိၣ်သလုး, ဒီးလီၤထူလီၤယိာ်နကက့ၤအိၣ်ဘၣ်က့ၤဒီးအီၤနီၤ. အဝဲန့ၣ် ခဲခဲယကလဲၤဒၣ်ယတၢ်ဂ့ၢ်မိၢ်ပှၢ်နီၤ, အဝဲန့ၣ် တထံၣ်န့ၣ်နီၤ, ဘၣ်ဂဲၤဆၢထၢၣ်က့ၤလၢ တၢ်စံးတၢ်ကတိၤ ပဝဲဒၣ်နၤဒီးယၤလၢ ပသ့ၣ်ညါတၢ်မ့ၢ်တၢ်တီလံသ့ၣ်တဖၣ်နီၤ, ဂဲၤဆၢထၢၣ်တၢ်စံးတၢ်ကတိၤနီၤ, လံာ်ယၤကိာ်အဆၢဒိၣ် 1 အဆၢဖိ 22 ဒီး 23 န့ၣ် တဲယၤလဲၣ်နီၤ, ဒီးကဲထီၣ်ပှၤမၤတၢ်အကလုၢ်တက့ၢ်. ဒီးတမ့ၢ်ဘၣ်ပှၤလီလီၤအသးဒီးကဲထီၣ်ထဲပှၤနၢ်ဟူတၢ်ဧိၤန့ၣ်တဂ့ၤ. အဂ့ၢ်ဒ်အံၤ, ပှၤတဂၤဂၤမ့ၢ်ကဲထီၣ်ပှၤနၢ်ဟူတၢ်အကလုၢ်ဒီး တမ့ၢ်ဘၣ်ပှၤမၤဒၣ်ဝဲန့ၣ်ဒီး မ့ၢ်မၤသးဒ်ပှၤကွၢ်လီၤ, ပှၤကွၢ်အမဲာ်ဒၣ်ဝဲလၢမဲာ်ထံကလၤအသိးလီၤ. အဃိသတးန့ၣ် နၤဒီးယၤနီၤ, ပကဲထီၣ်ပှၤမၤတၢ်ကလုၢ်နီၤ, တၢ်ကလုၢ်လၢအမ့ၢ်ကစၢ်ယ့ၣ်ၡူးခရံာ်ဝဲန့ၣ်နီၤ, တဘျီတခီၣ်န့ၣ်နီၤ, ပနၢ်ဟူလီၤဒ်န့ၣ်ဝံၤလီၤ ပတမၤထွဲအီၤလီၤဒ်န့ၣ်နီၤ, ပတၢ်အိၣ်မူန့ၣ် အကဲထီၣ်တၢ်ဒိဂ့ၤတဲာ်ဘၣ်ဘၣ်နီၤ. နာ်သ့ၣ်န့ၣ် နၤဒီးယၤနီၤ, ပကဂဲၤဆၢထၢၣ်က့ၤလၢ တၢ်စံးတၢ်ကတိၤယၤလဲၣ်န့ၣ်နီၤ, လုၢ်လၢ်သကဲးပဝးန့ၣ် အဝဲကတိၤတၢ်ဒိၣ်မ့ၢ်ဒံး အဝဲတၢ်စံးတၢ်ကတိၤ, တဘျီတခီၣ်ပတဲနီၤ, ပမ့ၢ်တမၤထွဲဘၣ်န့ၣ် အဝဲကဲဒ်သိးလၢပလံၣ်ပလီတၢ်လီၤမ့ၢ်နီၤ. ဘၣ်ဆၣ်ဒီး တဘျီတခီၣ်န့ၣ် ဆၢတဲာ်လီၤနသးယဲ ယမၤတဘၣ်ဘၣ်, ယကအိၣ်မူပျးအဂ့ၤကတၢၢ်လီၤနီၤ. ဘၣ်မနုၤအဃိသတးလဲၣ်, တၢ်ကတိၤတိၢ်တဲဒၣ်လၢ character speak louder than word နီၤ, အဝဲန့ၣ် character speak louder than word န့ၣ်နီၤ, အဝဲန့ၣ် ဂဲၤဆၢထၢၣ်က့ၤလၢတၢ်စံးတၢ်ကတိၤလၢအိၣ်မူပျးနီၤ. တဘျီတခီၣ်န့ၣ် နတဲတဘၣ်ဘၣ်န့ၣ် နာ်သ့ၣ်နမ့ၢ်အိၣ်မူပျးအဂ့ၤကတၢၢ်န့ၣ်နီၤ, ပှၤကထံၣ်က့ၤဝဲကစၢ်ယ့ၣ်ၡူးခရံာ်ဒီး နကကဲထီၣ်ဝဲဒၣ် တၢ်စံၣ်စိၤတဲစိၤလီၤဖးဒိၣ်ညါလၢနလုၢ်လၢ်သကဲးပဝးသ့ၣ်တဖၣ်နီၤ, လၢနလီၣ်ဖျါထီၣ်က့ၤဝဲကစၢ်ယ့ၣ်ၡူးခရံာ်အတၢ်အဲၣ် လၢပှၤလၢနခိၣ်နဃၢၤမ့ၢ်ဂ့ၤနီၤ, အိၣ်မူပျးဝဲဒၣ်လၢတၢ်စံးတၢ်ကတိၤ, တၢ်စံးတၢ်ကတိၤလၢတမ့ၢ်ခဲန့ၣ်လၢနၢ်ဟူဘၣ်နီၤ, နၢ်ဟူဒီးမၤထွဲ, မၤထွဲဒီးအိၣ်မူပျးကဒါက့ၤဒီး ပှၤကထံၣ်ကဒါက့ၤ ဝါ လၢညါခါ ဘၣ်စီကိးဝဲရ့းမးမးဒီး ဘၣ်မနုၤအဃိလၢအတၢ်အိၣ်မူဆီတလဲလဲၣ်, ခီဖျိကစၢ်ယ့ၣ်ၡူးခရံာ်အဃိလီၤ. ခီဖျိလၢကစၢ်ယွၤကလုၢ်ကထါအဃိလီၤနီၤ. နဟဲစ့ၢ်ကီးန့ၣ်နီၤ, နၤလၢနဒိးန့ၢ်ကစၢ်ယ့ၣ်ၡူးခရံာ်န့ၣ်နီၤ, အိၣ်မူပျးကဒါက့ၤအဂ့ၤကတၢၢ်ဒ်သိး ပှၤကထံၣ်ကစၢ်ယ့ၣ်ၡူးခရံာ်လၢနတၢ်အိၣ်မူပူၤဒီး ပှၤကဒိးဘၣ်က့ၤတၢ်လၤကပီၤနီၤ. အဝဲဒၣ်ယအဲၣ်ဒိးအုၣ်သးတစဲးဖိလၢယတၢ်မၤလီၢ်န့ၣ် ဘၣ်မနုၤအဃိသတးလဲၣ်နီၤ, တၢ်သးခုတခါလၢကစၢ်ယွၤဟ့ၣ်ယၤန့ၣ် ယတဲတဘၣ်ဘၣ်အဃိသတးန့ၣ် အဝဲဟဲထီၣ်လၢယပူၤန့ၣ် တကိၢ်လိၣ်တကိၢ်လိၣ်တကိၢ်လိၣ်ဒီးဆူၣ်ဒိၣ်မးမ့ၢ်နီၤ. ဒီးယကတဲပၠးဒ်သိး ယတဲတဘၣ်ဘၣ်ဒီး ယတၢ်မၤခိၣ်န့ၣ် အဝဲထံၣ်ယၤမးမးန့ၣ် အလီၤဆီယဲ, အဝဲသံကွၢ်ယၤ လၢအပူၤကွံာ်န့ၣ် မ့ၢ်နသးခုယကဲယၤ, ယသးတခုဘၣ်. ယတဲ ဘၣ်မနုၤအဃိလၢမၤသးခုတဘၣ်ဘၣ်ညါန့ၣ် ယတဲ ခီဖျိလၢ ယထံၣ်သ့ၣ်ညါကစၢ်ယ့ၣ်ၡူးခရံာ် ယထံၣ်သ့ၣ်ညါတၢ်မူထူယိာ်လၢ ကစၢ်ယ့ၣ်ၡူးခရံာ်ဟ့ၣ်ယၤတၢ်မူထူယိာ် ဒိးန့ၢ်တၢ်မူထူယိာ်ဒီး တၢ်သးခုတခါန့ၣ်မ့ၢ်နီၤ အဝဲဖျါထီၣ်ဒီး တမ့ၢ်ခဲန့ၣ်လၢတၢ်မၤခိၣ်တဂၤ လၢဝဲတဂၤစ့ၢ်ကီးတဲယၤ တၢ်မ့ၢ်ထံၣ်နၤန့ၣ် နနုာ်မှံထီဘိလီၤ ဘၣ်မနုၤအဃိသတးလဲၣ်နီၤ. ယအဲၣ်ဒိးတဲန့ၣ်နီၤ, ခီဖျိယထံၣ်ကစၢ်ယ့ၣ်ၡူးခရံာ် ဒီးထံၣ်သ့ၣ်ညါတၢ်မ့ၢ်တၢ်တီနီၢ်နီၢ်အဃိသတးနီၤ, အဝဲန့ၣ် တၢ်မ့ၢ်တၢ်တီဝဲန့ၣ်နီၤ အဝဲဖျါထီၣ်က့ၤလၢယကိာ်ပူၤ တမ့ၢ်လၢယၤဘၣ်နီၤ, ခီဖျိကစၢ်သးစီဆှံတၢ်မၤစၢၤဒီး အဝဲန့ၣ် အဲၣ်ဒိးတဲန့ၣ် character speak louder than word နီၤ, တၢ်နံၤကမှံဖိထဲတစဲးဖိဒၣ်လဲာ်န့ၣ် အဝဲကတိၤတၢ်ဒီးအဝဲဒၣ် ယတၢ်မၤခိၣ်ခံဂၤန့ၣ်ဒီး အဝဲဒၣ်ကဲထီၣ်စ့ၢ်ကီးတၢ်လီၤကမၢကမၣ်လၢအဝဲသ့ၣ်တဖၣ်အဂီၢ်မ့ၢ်နီၤ. အဲၣ်ဒိးတဲန့ၣ် လၢအပူၤကွံာ်န့ၣ် ဃုတ့ၢ်ဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢ အဝဲဒၣ် တၢ်မူၤတၢ်ဘှီးအပူၤ ဃုတ့ၢ်တၢ်လၢတၢ်ကလုာ်ကလုာ်ပူၤ ဘၣ်ဆၣ်တထံၣ်ဒံးဘၣ်နီၤ, ထံၣ်န့ၢ်လၢကစၢ်ယွၤကလုၢ်ကထါပူၤ, ထံၣ်န့ၢ်အီၤလၢကစၢ်ယ့ၣ်ၡူးခရံာ်ပူၤလီၤနီၤ. ဒီးအဝဲန့ၣ် တၢ်တထံၣ်နီၤ, အဝဲန့ၣ် ကဲထီၣ်ပှၤမၤတၢ်ကလုၢ်, ခံထံၣ်န့ၣ်နီၤ, ဆၢကတီၢ်ဘၣ်လၢပကဘၣ်ဂဲၤဆၢထၢၣ်က့ၤလၢတၢ်ဖံးတၢ်မၤ လၢအမ့ၢ်တၢ်မ့ၢ်တၢ်တီနီၤ, တၢ်ဖံးတၢ်မၤလၢအမ့ၢ်တၢ်တီနီၤ, နမ့ၢ်ဃ့ ပမ့ၢ်ကွၢ်ကဒါက့ၤ နဃ့မယၤ, နဃ့မယၤ အဝဲက့ၤဘှီထီၣ်က့ၤဝ့ၢ်ခိၣ်ဒူနီၤ, အဝဲန့ၣ် က့ၤဘှီထီၣ်က့ၤဝဲလၢ 52 သီအတီၢ်ပူၤလီၤနီၤ, ဒီးအဝဲ ပၣ်ဃုာ်ဒီးတၢ်ဒုးတၢ်အီၣ်နီၤ, တၢ်ဒုးတၢ်အီၣ်ဒီးတၢ်ဆီၣ်လီၤသးနီၤ, နဃ့မယၤနီၢ်ကစၢ်ဒၣ်ဝဲနီၤ, ကွၢ်ကဒါက့ၤလၢဒ်သိး ခဲခဲအံၤန့ၣ် ဒ်သိးနဃ့မယၤက့ၤဘှီထီၣ်က့ၤဝ့ၢ်ခိၣ်ဒူ ဝ့ၢ်ခိၣ်ဒူလီၤပှီၢ်နီၤ, က့ၤဘှီထီၣ်က့ၤဝဲအသိးန့ၣ် နဲစ့ၢ်ကီးန့ၣ် ခဲခဲအံၤန့ၣ် နကဘၣ်ဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီလၢ တၢ်ဖံးတၢ်မၤ, တၢ်ဖံးတၢ်မၤလီၤပှီၢ်မတၤဒုးအိၣ်လဲၣ်နီၤ, လၢနဟံၣ်ဖိဃီပူၤ မတၤဒုးလီၤပှီၢ်အိၣ်လဲၣ်, လၢတၢ်အိၣ်ဖှိၣ်ပူၤ မတၤဒုးလီၤပှီၢ်အိၣ်လဲၣ်နီၤ, ဂဲၤဆၢထၢၣ် ကဲဒိဂ့ၤတဲာ်ဘၣ်လၢတၢ်ဖံးတၢ်မၤနီၤ, တၢ်ဖံးတၢ်မၤနီၤ, လၢအပူၤကွံာ် ယနီၢ်ကစၢ်ဒၣ်ဝဲသ့ၣ်ညါက့ၤတၢ်မ့ၢ်တၢ်တီနီၤ, ဟံၣ်ဖိဃီဖိတထူၣ်ဖျဲးဒံးဘၣ် ဘၣ်ဆၣ်ဒီးနီၤ, ဘါထုကဖၣ်ဒီးဒုးတၢ်အီၣ်, ကစၢ်ယွၤဧၢ, မၤထူၣ်ဖျဲးထီၣ်က့ၤဟံၣ်ဖိဃီဖိအံၤ, ဒုးသ့ၣ်ညါက့ၤတၢ်မ့ၢ်တၢ်တီယံၤနီၤ, ဒီးဟဲက့ၤတဲဘၣ်က့ၤဝဲသ့ၣ်တဖၣ်တၢ်သးခုကစီၣ်, ဒီးအိၣ်မူပၠးအဝဲသ့ၣ်တဖၣ်ဒီး လၢခံန့ၣ် ကစၢ်ယွၤစံးဆၢတၢ်သ့ၣ်တဖၣ် ကစၢ်ယွၤဆီတလဲက့ၤဝဲဒၣ်နီၤ, အဝဲန့ၣ် ဟဲက့ၤဘှီထီၣ်က့ၤဝ့ၢ်ခိၣ်ဒူလၢလီၤပှီၢ်သ့ၣ်တဖၣ်ဒီး တၢ်သ့ၣ်တဖၣ်န့ၣ် ဟဲက့ၤဘၣ်ဂီၢ်ဘၣ်စးထီၣ်က့ၤဝဲဒၣ်နီၤ, လၢတၢ်အိၣ်ဖှိၣ်ပူၤစ့ၢ်ကီးနီၤ, ယဲယမူဒါအိၣ်စ့ၢ်ကီးမး ယဲယမ့ၢ်ပှၤစူၢ်က့ၤနာ်က့ၤဖိတဂၤအသိးန့ၣ်နီၤ, တမ့ၢ်ခဲန့ၣ် တၢ်အိၣ်ဖှိၣ်သရၣ်တဂၤမးဒီးအမူဒါအိၣ်ဘၣ်နီၤ, ဒ်လံာ်ယိၤဟၣ် 14 ဆၢဖိ 12 တဲဒၣ်, ပှၤလၢအစူၢ်က့ၤနာ်က့ၤတၢ်မၤလၢယမၤန့ၣ် ကမၤဝဲဒီးကမၤတၢ်ဒိၣ်န့ၢ်ယၤလီၤနီၤ, တတဲဒၣ်လၢ တၢ်အိၣ်ဖှိၣ်သရၣ်မးဒီးဘၣ်မၤဘၣ်, တတဲဒၣ်လၢတၢ်အိၣ်ဖှိၣ်ခိၣ်နၢ်ဘၣ်မၤဘၣ်နီၤ, ပှၤစူၢ်က့ၤနာ်က့ၤဖိနီၤ, ပှၤလၢအစူၢ်က့ၤနာ်က့ၤယၤတၢ်မၤလၢယမၤန့ၣ် ကမၤဝဲ ဒီးကမၤတၢ်ဒိၣ်န့ၢ်ယၤနီၤ, အဃိသတးန့ၣ် နကွၢ်ကဒါက့ၤ လၢတၢ်အိၣ်ဖှိၣ်ပူၤန့ၣ် တၢ်လိၣ်မတၤဒုးအိၣ်လဲၣ်, နမၤမတၤဒုးသ့လဲၣ်, ဘၣ်သ့ၣ်တၢ်အိၣ်ဖှိၣ်နမၤတသ့ဘၣ်နီၤ, သရၣ်သမါမ့ၢ်ဟဲနဟးဆှၢသရၣ်သမါတကါ, တဘျီဃီသရၣ်မ့ၢ်ဟးလၢတၢ်လီၢ်ဂၤ နလဲၤနီၢ်စၢၤအီၤကါ, နမၤမ့ၢ်နဆီၣ်ထွဲလၢတၢ်သးခုကစီၣ်လၢကျိၣ်ဖိစ့ဖိဧါ, အဝဲန့ၣ် လၢတၢ်ဖံးတၢ်မၤနီၤ, ပျးထီၣ်က့ၤဒိဂ့ၤဒ် အဝဲနဃ့မယၤက့ၤဘှီထီၣ်က့ၤဝ့ၢ်ခိၣ်ဒူအသိးန့ၣ် ဒ်သိးလၢ တၢ်အိၣ်ဖှိၣ်ကဒိၣ်ထီၣ်အဂီၢ်န့ၣ်နီၤ မ့ၢ်ဒၣ်ပှၤစူၢ်နာ်ဖိကိးနံၤနီၢ်ဂၤဒဲးအမူဒါလီၤ. တမ့ၢ်ခဲန့ၣ်လၢ တၢ်အိၣ်ဖှိၣ်သရၣ်တဂၤမူဒါဘၣ်နီၤ. ဒ်သိးလၢ လံာ်ကရံၣ်သူးပူၤတဲဒၣ်လၢ စုနၢတဘိနီၤ ဖီၣ်တၢ်တသ့ဘၣ် စုနၢယဲၢ်ဘိနီၤ. စုနၢယဲၢ်ဘိမ့ၢ်ဖီၣ်တၢ်ဒီးမၤသကိးတၢ်သ့အဃိသတးန့ၣ်နီၤ နၤလၢနလီၢ်နသရၣ်န့ၣ်နီၤ ဂဲၤဆၢထၢၣ်က့ၤလၢတၢ်ဖံးတၢ်မၤနီၤ လၢနထံၣ်လၢဝ့ၢ်ခိၣ်ဒူလီၤပှီၢ်အိၣ်ဖဲလဲၣ်နီၤ. ဘၣ်သ့ၣ်တဘျီဃီန့ၣ် သရၣ်သမါသ့ၣ်တဖၣ်န့ၣ် အသးတၢ်မၤအါဒိၣ်မးဒီးအမၤတဝးလၢၤဘၣ်နီၤ. နဲနမၤသ့မတၤလဲၣ်. ဂဲၤဆၢထၢၣ်မၤက့ၤအဂ့ၤကတၢၢ်နီၤ. အန့ၣ်နဃ့မယၤ ဝဲ ဒ်နဃ့မယၤက့ၤဘှီထီၣ်က့ၤ ဝ့ၢ်ခိၣ်ဒူအသိးနီၤ နဲစ့ၢ်ကီးနက့ၤဘှီထီၣ်က့ၤ နတၢ်ဒ်လဲၣ်လၢနဟံၣ်ဖိဃီဖိဧါ လၢတၢ်အိၣ်ဖှိၣ်ပူၤဧါနီၤ လၢတၢ်လီၢ်နဟီၣ်ကဝီၤန area နီၤ နထံၣ်ဘၣ်မတၤဒ်လီၤပှီၢ်သ့ၣ်တဖၣ်အိၣ်လဲၣ်နီၤ ဟဲက့ၤဘှီထီၣ်ကဒါက့ၤနီၤ ဂဲၤဆၢထၢၣ်ကဒါက့ၤနီၤ. အဝဲန့ၣ် အဂၤတထံၣ်န့ၣ်နီၤ ခိၣ်နၢ်ဝဲဒၣ် နၤယၤပကဘၣ်ကွၢ်လိဝဲဒၣ်ပခိၣ်ပနၢ်သ့ၣ်တဖၣ်နီၤ အဝဲဒၣ်ဒ်စီၤယိၤၡူ ကွၢ်လိဝဲဒၣ်စီၤမိၤၡ့နီၤ အဝဲဒၣ် အမၤကျဲးစၢးဝဲဒၣ် ဒ်သိးယကဖးဒၣ်လံာ်ဧ့ၤဘြံၤ ဆၢဒိၣ် 13 ဆၢဖိ 14 တဲဒၣ် ပှၤလၢအကဲသုးခိၣ်တဖၣ်န့ၣ် စူးအကလုၢ်ဒီးဆီၣ်လီၤသုသးလၢအဖီလာ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်န့ၣ်ဆိးသီလၢသုသးအဂီၢ်, ဒ်ပှၤလၢအကဘၣ်စံးဆၢတၢ်အသိး, ဒ်သိးအကမၤတၢ်အံၤလၢတၢ်သးခုဒီး တမ့ၢ်ဘၣ်လၢတၢ်သူၣ်အုးသးအုးဘၣ်လီၤ. အဂ့ၢ်ဒ်အံၤ, အဝဲသ့ၣ်မၤအါထီၣ်ဘၣ်သုဘျုးဘၣ်နီၤ. အဝဲန့ၣ်နၤဒီးယၤန့ၣ် ပကွၢ်လိဝဲဒၣ်ပခိၣ်ပနၢ် ဖဲလဲၣ်တဂၤလၢအဆှၢဝဲတၢ်မ့ၢ်တၢ်တီကျဲလဲၣ်နီၤ. ပခိၣ်ပနၢ်လၢအဝဲအိၣ်မူပၠးဝဲအဂ့ၤကတၢၢ်ဒီး ကွၢ်လိန့ၢ်ဒီးမၤထွဲအီၤနီၤ. ကွၢ်လိန့ၢ်ဒီးမၤထွဲဒ် စီၤယိၤၡူဝဲကွၢ်လိန့ၢ်စီၤမိၤၡ့နီၤ. စီၤမိၤၡ့လဲၤဘါထုကဖၣ် ဝဲလဲၤဘါထုကဖၣ်, စီၤမိၤၡ့ဟဲက့ၤထီၣ်လံ ဘၣ်ဆၣ်ဝဲတဟဲက့ၤထီၣ်ဒံးဘၣ်. နတုၤလီၤလၢအစိၤန့ၣ်ယၤလဲၣ်နီၤ အဝဲကိးပသူမုၢ်နီၤ, ဖဲဒုးတၢ်ဆၢကတီၢ်ကိးပသူမုၢ်န့ၣ်နီၤ, နၤဒီးယၤစ့ၢ်ကီးနီၤ, ကွၢ်လိခိၣ်နၢ်လၢအဆှၢဝဲလၢတၢ်မ့ၢ်တၢ်တီအပူၤနီၤ. အဝဲန့ၣ် တဘျီတခီၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် အတၢ်ဂံၢ်စၢ်ဘါစၢ်အိၣ်လီၤ. ကွၢ်လၢအတၢ်ဂံၢ်စၢ်ဘါစၢ်တဂ့ၤ, ကွၢ်လၢအတၢ်ဂံၢ်ဆူၣ်လီၤနီၤ. နမ့ၢ်ကွၢ်လၢတၢ်ဂံၢ်စၢ်ဘါစၢ်န့ၣ် တအဲၣ်ဒိးမၤသကိးပှၤကညီနီတဂၤဘၣ်. ဖီခိၣ်ဖိန့ၣ် တၢ်ဂံၢ်စၢ်ဘါစၢ်အိၣ်ကိးဒံနီၢ်ဂၤဒဲးလီၤမးနီၤ. နမ့ၢ်ကွၢ်ကဒါက့ၤခိၣ်နၢ်စ့ၢ်ကီးန့ၣ် အတၢ်ဂံၢ်စၢ်ဘါစၢ်အိၣ်, နဲစ့ၢ်ကီးန့ၣ် တၢ်ဂံၢ်စၢ်ဘါစၢ်အိၣ်လီၤနီၤ. နမ့ၢ်ကွၢ်ကဒါက့ၤန့ၣ် ယဲစ့ၢ်ကီးယတၢ်ဂံၢ်စၢ်ဘါစၢ်အိၣ်ဒီး ခိၣ်နၢ်စ့ၢ်ကီးဒီး ကွၢ်ကပၤက့ၤတၢ်ဂံၢ်စၢ်ဘါစၢ်ဒီး ကွၢ်လၢတၢ်ဂံၢ်ဆူၣ်တပၤဒီး မၤသကိးတၢ်အဂ့ၤကတၢၢ်နီၤ. အဝဲန့ၣ် ကစၢ်ယွၤကဒိးဘၣ်တၢ်လၤကပီၤလၢနတၢ်အိၣ်မူပူၤနီၤ. ဘၣ်မနုၤအဃိသတး ယတဲဂဲၤဆၢထၢၣ်ကဒါက့ၤနီၤ လၢတၢ်ဖံးတၢ်မၤနီၤ. အဝဲန့ၣ် အရ့ဒိၣ်ဒိၣ်မးနီၤ. ဒ်သိးယတဲခိၣ်နၢ်တဂၤန့ၣ်နီၤ ကွၢ်လိန့ၢ်အတၢ်ကျဲးစၢးဒီးမၤထွဲ ခိၣ်နၢ်ဖဲလဲၣ်ဂၤလၢအဟ့ၣ်ဂံၢ်ဘါနၤဒီး အဝဲကဲထီၣ်တၢ်ရူၢ်တဲာ်ဘၣ်လၢနဂီၢ်လဲၣ်နီၤ. ယဲဒၣ်လၢယဂီၢ်ဒီး ယဟံးထၢဃာ်အိၣ်တပူၤဂၤညါနီၤ လၢယကွၢ်လိန့ၢ်န့ၣ် ဒီးအဒိၣ်ကတၢၢ်လၢလံာ်စီဆှံပူၤန့ၣ်နီၤ ကစၢ်ယ့ၣ်ၡူးခရံာ်မ့ၢ်ခိၣ်နၢ်အဂ့ၤကတၢၢ်လၢယဂီၢ်ဒီး ယကွၢ်လိန့ၢ်ဒီး လၢဟီၣ်ခိၣ်လၢခဲခဲလၢယအိၣ်န့ၣ်စ့ၢ်ကီးန့ၣ် ယခိၣ်နၢ်လၢယဃုထၢလၢယကွၢ်လိန့ၢ် ယမၤထွဲဝဲသ့ၣ်တဖၣ်ခံန့ၣ် အိၣ်စ့ၢ်ကီးမးနီၤ. နဲစ့ၢ်ကီးနီၤ အဝဲန့ၣ် ဂဲၤဆၢထၢၣ်ကဒါက့ၤနီၤ. ဒီးနဘၣ်ဆၢထၢၣ်ကဒါက့ၤလၢတၢ်ဖံးတၢ်မၤနီၤ. အဝဲန့ၣ် ဒီးဒ်စီၤယိၤၡူ ဂဲၤဆၢထၢၣ်ဒူဒူတၢ်မ့ၢ်တၢ်တီလၢအဝဲဒၣ် ဖဲ အဝဲဒၣ်ယကဖးတစဲးဖိနီၤ ဖဲယိၤၡူဆၢဒိၣ် 24 ဆၢဖိ 15 န့ၣ်နီၤ. အဝဲန့ၣ် တဲဝဲဒၣ် ဒီးမ့မ့ၢ်တၢ်အၢလၢသုမဲာ်ညါလၢသုကမၤယွၤအတၢ်ဒီး ကစၢ်တဖၣ်လၢသုပၢ်မၤတၢ်လၢအအိၣ်လၢထံမိၢ်ပှၢ်ဝၣ်ဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤလၢကစၢ်တဖၣ်မ့ၢ်ဂ့ၤ, ဃုထၢတၢ်လၢမုၢ်မဆါတနံၤအံၤ, ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ, ပကမၤယွၤတၢ်လီၤ. နၤဒီးယၤစ့ၢ်ကီး ပကဘၣ်ဆၢထၢၣ်ဒူလၢပကမၤကစၢ်ယ့ၣ်ၡူးခရံာ်တၢ်လီၤ. ပကမၤကစၢ်ယွၤတၢ်လီၤနီၤ. ကစၢ်အုးဂၤသ့ၣ်တဖၣ်အတၢ်န့ၣ် ပတမၤလၢၤဘၣ်နီၤ. လၢညါခါပူၤကွံာ်ယနီၢ်ကစၢ်ဒၣ်ဝဲန့ၣ် ဒိၣ်လၢပှၤခရံာ်ဖိဟံၣ်ဖိဃီဖိနီၤ, သူဝဲဒၣ်ဘၣ်ဃးဒီးပကၠီသ့ၣ်တဖၣ်နီၤ, လဲၤမၤလၤကပီၤဝဲဒၣ်နီၤ, လဲၤသူၣ်ဖှံသးညီ မုၢ်လၢ်သးခုဃုာ်ဒီးအဝဲဒၣ်ပှၤတခီဘုဖိသ့ၣ်တဖၣ်နီၤ. အဝဲန့ၣ် ယအဲၣ်ဒိးတဲန့ၣ် နၤဒီးယၤ ပကဘၣ်ဆၢတၢ်မ့ၢ်တၢ်တီဒူဒူဒ်သိး စီၤယိၤၡူတဲဒၣ် သးဂဲၤဆၢကစၢ်ယွၤအိၣ်တခီပၤလီၤနီၤ. သးက ယၤဒီးယပှၤဟံၣ်ဖိ ယကမၤယွၤတၢ်လီၤနီၤ. တဘျီတခီၣ်နၤဒီးယၤစ့ၢ်ကီးန့ၣ် ပကဘၣ်ဆၢထၢၣ်တၢ်မ့ၢ်တၢ်တီဒူဒူလီၤနီၤ. လၢတၢ်တဘၣ်ဘၣ်န့ၣ် ပကဘၣ်တဲစ့ၢ်ကီးတၢ်တဘၣ်ဘၣ်နီၤ. တၢ်လၢအဝဲဒၣ် ဒ်သိးလၢတဘျီတခီၣ်ပသမူသကိးကကွဲးန့ၢ်ပှၤလၢ လဲၤ ဒီးသုဝဲသ့ၣ်တဖၣ်နီၤ, သူဝဲဒၣ်တၢ်ဖိတၢ်လံၤလၢအတဘၣ်သ့ၣ်တဖၣ်နီၤ. ဘၣ်မနုၤအဃိသတးလဲၣ် ဆၢကတီၢ်ပှၤသးစၢ်သ့ၣ်တဖၣ် ပအဲၣ်ဒိးကွၢ်ဝဲဒၣ်လၢပပှၤကလုာ်ပှၤကညီဖိကျါနီၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢသုးမုၢ်သံၣ်ဘိကျါမ့ၢ်ဂ့ၤနီၤ, ပှၤသူၣ်ဘီၣ်သးစၢ်လၢအဝဲဒၣ် အသူဝဲဒၣ်ဘၣ်ဃးဒီးပကၠီမ့ၢ်ဂ့ၤနီၤ, ဒ်သိးလၢ အဝဲနာ်န့ၢ်ဝဲဒၣ်လၢ ဒ်သိးလၢ ဖဲလၢအဝဲဒၣ်သီခါအူဝဲဒၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ်နီၤ, တဘျီဃီန့ၣ် ပှၤခရံာ်ဖိလီၤနီၤ, အဝဲသူဝဲတၢ်သ့ၣ်တဖၣ်န့ၣ် လၢညါခါပူၤကွံာ် ယနီၢ်ကစၢ်ဝဲ ယသူဘၣ်စ့ၢ်ကီးနီၤ, ယတသ့ၣ်ညါတၢ်မ့ၢ်တၢ်တီဘၣ်ဃး, တုၤလၢယသ့ၣ်ညါတၢ်မ့ၢ်တၢ်တီန့ၣ်နီၤ, တဘျီဃီပဘၣ်ဆၢလၢတၢ်မ့ၢ်တၢ်တီဒူဒူ ဒ်စီၤယိၤၡူဆၢထၢၣ်ဝဲတၢ်မ့ၢ်တၢ်တီဒူဒူနီၤ, အဝဲန့ၣ် ဒီး ပကလဲၤဒီးဆူမဲာ်ညါတခါနီၤ, အဝဲဒၣ်သၢခါတခါန့ၣ်နီၤ, ပကဘၣ်ဂဲၤဆၢထၢၣ်က့ၤလၢ တၢ်အဲၣ်တၢ်ကွံနီၤ, တၢ်အဲၣ်တၢ်ကွံနီၤ, အဝဲန့ၣ် တၢ်လၢတၢ်အဲၣ်တၢ်ကွံပဂဲၤဆၢထၢၣ်ကန့ၢ်အဂီၢ် ပကဘၣ်ကွၢ်လိကစၢ်ယ့ၣ်ၡူးခရံာ်လီၤမ့ၢ်နီၤ. တဘျီတခီၣ်န့ၣ် ပအဲၣ်ဒၣ်တန့ၢ်ဘၣ်နီၤ, ဒ်သိး 1 ယိၤဟၣ်ဆၢဒိၣ် 4 ဆၢဖိ 8 တဲဒၣ်, ပှၤလၢတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ယအဲၣ်ဒိးအုၣ်သးတခါလၢယတၢ်အိၣ်မူလၢညါဟးပူၤကွံာ်န့ၣ်, ယၤန့ၣ် ယဒၣ်ယအဲၣ်ပယီၤတန့ၢ်ဘၣ်, ယသးဟ့ပယီၤတဲလီၤ. ဘၣ်မနုၤအဃိသတး မၤအၢမၤနးယပှၤကလုာ်နီၤ, မၤသံယပှၤကလုာ် ဆူမဲာ်ကဲၤမဲာ် ယကွၢ်တန့ၢ်ဘၣ်. ယကွၢ်လၢတၢ်အိၣ်မူပူၤန့ၣ်မးနီၤ, ယကွၢ်လၢ YouTube ပူၤ Facebook ပူၤန့ၣ် ယထံၣ်လၢပှၤချုးန့ၢ်ပယီၤစ့ၢ်န့ၣ်မး ယသးအ့န့ၢ်တဂၤလီၤ. ပှၤယမ့ၢ်ချုးနၤဒီး နမၤအၢယပှၤကလုာ်ယဲန့ၣ်ဒီး ယကထူနခါကၠီခံ ယကထဲးနၤ ယကမၤမ့ၢ်သူၣ်မ့ၢ်သးနၤ ယသးဟ့မးနီၤ. ယအဲၣ်ဒိးတဲန့ၣ် အဲၣ်ပှၤဂၤတန့ၢ်ဘၣ်နီၤ. ပှၤမ့ၢ်တဲပယီၤဒၣ်လဲာ်န့ၣ် ပှၤမ့ၢ်တဲပယီၤကျိာ်ဒၣ်လဲာ်န့ၣ် အကကဲမတၤဒုကလဲၤ ယကွၢ်တမုာ်ဘၣ်. ယအဲၣ်ဒိးတဲနၤတၢ်အုၣ်သးလီၤနံၤစဲးဖိမးနီၤ. လၢညါဟးပူၤကွံာ် ယပာ်တၢ်အဲၣ်တီတဆံမုၣ်တဂၤန့ၣ် အဝဲအဲၣ်ယၤရၣ်, အအဲၣ်ယၤရၣ်နာ်သ့ၣ်န့ၣ် အခီဖျိတဲပယီၤကျိာ်အဃိသတးန့ၣ် ယပာ်တ့ၢ်က့ၤအီၤတိ ယသးဟ့အီၤပတီၢ်တုၤလၢညါမးနီၤ. အဝဲန့ၣ် ယအဲၣ်ဒိးတဲနၤန့ၣ် လၢညါခါန့ၣ် အဲၣ်ပှၤဂၤတန့ၢ်ဘၣ်မးနီၤ. အဲၣ်ဒိးတဲန့ၣ် ခဲအံၤစ့ၢ်ကီးန့ၣ် နၤဒီးယၤလၢပသ့ၣ်ညါတၢ်မ့ၢ်တၢ်တီတဖၣ် ပကဘၣ်က့ၤဆၢထၢၣ်ကဲဒိးတဖၣ်လၢတၢ်အဲၣ်တၢ်ကွံနီၤ. ဒ်ယိၤဟၣ်အဆၢဒိၣ် 8 အဆၢဖိ 12 န့ၣ် ထၢမုၢ်ကီၢ်န့ၣ်နီၤ တၢ်မုၢ်သီတဲဝဲဒၣ်လံနီၤ ဘၣ်ဆၣ်ဒီး အဝဲယကဖးကဒါက့ၤ ကစၢ်ယ့ၣ်ၡူးခရံာ်တဲဒၣ် မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးပှၤတဖၣ်ဒီးစံးဝဲဒၣ်, ယဲဒၣ်အံၤ ယမ့ၢ်ဟီၣ်ခိၣ်တၢ်ကပီၤလီၤ. ပှၤလၢအပိာ်ယဟံၣ်တဖၣ်န့ၣ် တဟးဘၣ်တၢ်ဟံးကျါဘၣ်နီၤ. ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. လၢညါခါအပူၤကွံာ်န့ၣ် ယတဟးဒီးကစၢ်ယ့ၣ်ၡူးခရံာ်, ယတလဲၤဒီးကစၢ်ယ့ၣ်ၡူးခရံာ်ဒီး န့ၢ်ဘၣ်တၢ်မူအတၢ်ကပီၤန့ၢ်ဘၣ်နီၤ, လဲၤလၢတၢ်ခံးတၢ်နၤပူၤလီၤနီၤ. ဒီးအဝဲဒၣ် တုၤလၢခံထံၣ်က့ၤကစၢ်ယ့ၣ်ၡူးခရံာ် ဒီးမၤလိတၢ်စၢ်ဒူၣ်ထီန့ၣ် အဝဲလ့ကပီၤဒၣ်ယကျဲ, အဝဲဆှၢကဒါက့ၤလီၤန့ၣ် ပယီၤသ့ၣ်တဖၣ်န့ၣ် အကဲစ့ၢ်ကီး ကစၢ်ယွၤစုတၢ်ဘၣ်တ့လီၤ, အမ့ၢ်သံကဘၣ်လဲၤလၢရၤပူၤလီၤနီၤ. အိ ဘါထုကဖၣ်လၢအဂီၢ်နီၤ, ပျၢ်က့ၤတၢ်တူၢ်တၢ်ကမၣ်သ့ၣ်တဖၣ်. ဘၣ်မနုၤဃိလီၤ, ခီဖျိလၢထံၣ်သ့ၣ်ညါကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ကလုၢ်ကထါန့ၣ် သိၣ်လိဘှီလိကဒါက့ၤ, မၤဘၣ်ကဒါက့ၤ နၤဒီးယၤပအဲၣ် ဝဲယလၢပကဘၣ်ပျးကစၢ်ယ့ၣ်ၡူးခရံာ်ခံနီၤ. ဒီးအ့းဖ့းစူး အဆၢဒိၣ် 5 အဆၢဖိ 8 န့ၣ် တဲဝဲစ့ၢ်ကီး, အဂ့ၢ်ဒ်အံၤ, လၢသီန့ၣ်သုမ့ၢ်တၢ်ခံးနီၤ, လၢအပူၤကွံာ်န့ၣ် ပမ့ၢ်တၢ်ခံး, ဖဲတသ့ၣ်ညါတၢ်မ့ၢ်တၢ်တီဒံးဘၣ်အခါနီၤ, ပအိၣ်မူလၢတၢ်ခံးတၢ်နၤအပူၤလီၤနီၤ. မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်ပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. တဘျီတခီၣ်န့ၣ် ပတဲဝဲဒၣ်လံာ်စီဆှံဆၢ ပတဲလၢပှၤဖိသၣ်လံာ်စီဆှံဆၢလီၤ. အတမ့ၢ်ဘၣ်. ပမ့ၢ်ကွၢ်ကဒါထံထံန့ၣ်နီၤ, လၢပှၤကိးဒံနီၢ်ဂၤဒဲးအဂီၢ်လီၤနီၤ. ပလဲၤတၢ်ဒ်သိးလံာ်စီ တဘျီတခီၣ်လံာ်စီဆှံဆၢန့ၣ် ပှၤဘၣ်နီၣ်ရိးဝဲဒၣ် လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. တဲလၢပှၤဖိသၣ်အဂီၢ် ဘၣ်ဆၣ်လၢပှၤသးပှၢ်အဂီၢ်နီၤ, လဲၤတၢ်ကပီၤပူၤတန့ၢ်ဘၣ်, လဲၤတၢ်တၢ်ခံးကျါဒီဒူၣ်လီၤနီၤ. ဘၣ်မနုၤအဃိသတးလၢလဲၤတန့ၢ်ဘၣ်, လဲၤတသ့ဘၣ်လဲၣ်နီၤ, ဘၣ်မနုၤအဃိအဲၣ်ပှၤဂၤတန့ၢ်ဘၣ်လဲၣ်နီၤ. ထါစံးထီၣ်ပတြၢၤ 119 အဆၢဖိ 105 တဲဒၣ်လီၤ. နကလုၢ်နကထါန့ၣ် မ့ၢ်မ့ၢ်တဖျၢၣ်ယခီအဂီၢ်, တၢ်ကပီၤတဖျၢၣ်လၢယကျဲအဂီၢ်လီၤနီၤ. နကဲပှၤစူၢ်က့ၤနာ်ဖိ မ့ၢ်အိၣ်ဒီးကစၢ်ကလုၢ်ကထါဘၣ်န့ၣ် အလ့ကပီၤနကျဲကန့ၢ်ဘၣ်နီၤ. ယအဲၣ်ဒိးတဲန့ၣ် လၢညါခါပူၤကွံာ်န့ၣ် ယဒၣ်ယနီၢ်ကစၢ်န့ၣ်နီၤ အိၣ်လီၤ 1 မိၤၡ့ အဆၢဒိၣ် 1 အဆၢဖိ 1 လီၤနီၤ. လၢထံလၢသီယွၤတ့လီၤမူခိၣ်ဒီးဟီၣ်ခိၣ်လီၤန့ၣ် အလ့ကပီၤယကျဲတန့ၢ်ဘၣ်. လဲၤဟဲလီၤန့ၣ် ခီၣ်ဘၣ်တိၢ်လီၤဒီးလီၤဃံလီၤနီၤ. လီၤဃံလၢ ဒ်တဲမ့ၢ်ဂီၤန့ၣ် တၢ်ကၢတံၢ်ဃာ်ပယီၤတၢ်ကမၣ်, တၢ်တပျၢ်ပယီၤ တပျၢ်ပယီၤတၢ်ကမၣ်သးဟ့ဃုာ်ဒီးပှၤလၢအတဲပယီၤသ့ၣ်တဖၣ်န့ၣ် သးဟ့ကၠီၣ်လီၤမးနီၤ. ဒီးလဲၤတၢ်ကပီၤတပူၤတန့ၢ်ဘၣ်ဒီး ခီဖျိကစၢ်ကလုၢ်ကထါတအိၣ်ဘၣ်အဃိသတးနီၤ တလ့ကပီၤကျဲအဃိသတးနီၤ လီၤဃံဝံၤလၢ တၢ်အကပၤကပၤအပူၤနီၤ. ဘၣ်ဆၣ်တုၤလၢထံၣ်က့ၤ တၢ်မ့ၢ်တၢ်တီနီၢ်နီၢ်လီၤန့ၣ် တၢ်မ့ၢ်တၢ်တီလၢမ့ၢ်ကစၢ်ယ့ၣ်ၡူးခရံာ်, တၢ်မ့ၢ်တၢ်တီလၢမ့ၢ်ကစၢ်ကလုၢ်ကထါလ့ကပီၤဒၣ်အံၤနီၤ စးထီၣ်မၤလိကဒါက့ၤ, စးထီၣ်ဃုအီၣ်ကဒါက့ၤ, စးထီၣ်လူၤဃုမၤလိန့ၢ်ကဒါက့ၤလီၤန့ၣ် အဝဲစးထီၣ်လ့ကပီၤဒၣ်အံၤကျဲ တခါဘၣ်တခါ တခါဘၣ်တခါလီၤန့ၣ်နီၤ. အိ ကဘၣ်ပျၢ်ပှၤဂၤတၢ်ကမၣ်လီၤနီၤ, တဘၣ်ကၢတံၢ်ဃာ်ပှၤဂၤတၢ်ကမၣ်ဘၣ်နီၤ. အိ ဒီပုၢ်ဝဲၢ်လၢဝဲဂၤစ့ၢ်ကီးန့ၣ် အိ အမ့ၢ်တၢ်ဘၣ်တ့ဒ်သိးယၤလီၤမးနီၤ, အဝဲစ့ၢ်ကီးန့ၣ် ယဲန့ၣ်မးနီၤ. ဒီးတမံၤန့ၣ် အဝဲန့ၣ်ဘၣ်ဃးလၢကစၢ်ကလုၢ်ကထါကလ့ကပီၤပကျဲအဂီၢ်နီၤ. ဒီးထါစံးထီၣ်ပတြၢၤ 119 အဆၢဖိ 11 န့ၣ်နီၤ, ယပာ်ဖှိၣ်နကလုၢ်နကထါလၢယသးကံၢ်ပူၤဒ်သိးသုတမၤကမၣ်နၤတဂ့ၤနီၤ. စီၤဒၤဝံးတဲဒၣ်နီၤ, နၤဒီးယၤစ့ၢ်ကီးနီၤ, ကစၢ်ကလုၢ်ကထါမ့ၢ်တအိၣ်ဘၣ်န့ၣ်မးနီၤ, ပအဲၣ်ပှၤဂၤတန့ၢ်ဘၣ်ဒီး ပကမၤကမၣ်တၢ်ထီဘိလီၤနီၤ. အဝဲန့ၣ် ဒီးကစၢ်ကလုၢ်ကထါမ့ၢ်အိၣ်ဒီး ကစၢ်ကလုၢ်ကထါန့ၣ် ကဝဲကသိၣ်က့ၤနၤ ကဘှီက့ၤနၤ ကမၤဘၣ်က့ၤတၢ်အိၣ်မူ ကမၤကဆှီထီၣ်က့ၤနၤ ကဒွဲၣ်အူအီၣ်ကွံာ်တၢ်လၢအဝဲတဂ့ၤတဝါသ့ၣ်တဖၣ်, ဒီးကစၢ်ကလုၢ်ကထါန့ၣ်မ့ၢ်နးကနၣ်နီၤ, တဘျီတခီၣ်န့ၣ် နးကနၣ်အဃိသတးန့ၣ် တဘျီတခီၣ်န့ၣ် အဝဲကျီဘၣ်ပှၤန့ၣ်ဆါက့ၤ, မ့ၢ်ကျီယဲၢ်ပာ်ဒီးဘၣ်ပဒိၣ်, မ့ၢ်ကျီယဲၢ်ပာ်ဘၣ်ပှၤဖှီၣ်ဖိ, မ့ၢ်ကျီယဲၢ်ပာ်ဘၣ် အဝဲဒၣ် တၢ်အိၣ်ဖှိၣ်သရၣ် မ့ၢ်ကျီယဲၢ်ဘၣ်တၢ်အိၣ်ဖှိၣ်ဘၣ်ကိးပာ်ဒဲးလီၤမးနီၤ. တဘျီတခီၣ်န့ၣ် ပှၤဘၣ်တနီၤနီၤတဲဒၣ် ပှၤတၢ်အိၣ်ဖှိၣ်သရၣ်တဂၤတဲဒၣ် နလဲၤဘါတၢ် အတဲဆါတၢ်လဲၤလဲၤလဲၤဘါယွၤတမုာ်ဘၣ်. တၢ်နီၢ်နီၢ်တခီန့ၣ် တၢ်အိၣ်ဖှိၣ်သရၣ်တဲကစၢ်ကလုၢ်ကထါဒီးတၢ်လဲၤဘါအီၤနီၤ, တအဲၣ်ဒိးဒီးဘှီလိာ်သးဘၣ်နီၤ. ပှၤကဲန့ၣ်သ့ၣ်တဖၣ်န့ၣ် နကွၢ်တၢ်အိၣ်မူန့ၣ်နီၤ အဝဲဒၣ် အဒံကွံာ်ဒံဝီၤမးမးလီၤမးနီၤ, အတဂၢၢ်တကျၢၤဘၣ်ဒီး အတၢ်အိၣ်မူတဆီတလဲနီတဘျီ, ခီလၢတဒိးသိၣ်သးလၢကစၢ်ကလုၢ်ကထါဘၣ်နီၤ. ဘၣ်ဆၣ် ပှၤလၢအဒိးသိၣ်သးလၢကစၢ်ကလုၢ်ကထါသ့ၣ်တဖၣ်န့ၣ် အတၢ်အိၣ်မူန့ၣ် နထံၣ်အီၤလီၤဆီန့ၢ်ပှၤဂၤနီၤ, ဒီးနထံၣ်အီၤစ့ၢ်ကီးန့ၣ် ဝါ အတၢ်အိၣ်မူန့ၣ် လၢညါဟးပူၤကွံာ် အမ့ၢ်အိၣ်လၢကျၢၤလီၤ ဘၣ်ဆၣ်ဒီး နထံၣ်ဒၣ်တၢ်အိၣ်မူလၢအီထီ ခီလၢပဒိးသိၣ်သးလၢကစၢ်ကလုၢ်ကထါဒီး ကစၢ်ကလုၢ်ကထါလ့ကပီၤကျဲဒီး အဝဲလဲၤထံၣ်က့ၤဒၣ်မ့ၢ်တၢ်တီနီၤ, ဒီးတၢ်လၢတမ့ၢ်တီသ့ၣ်တဖၣ်တထံၣ်ဝဲလၢၤဘၣ်နီၤ. အဃိသတးန့ၣ် နၤဒီးယၤစ့ၢ်ကီးန့ၣ်နီၤ ပကဲဝဲဒၣ် ဟီၣ်ခိၣ်အတၢ်ကပီၤနီၤ, အဝဲန့ၣ် လံာ်မးသဲ 5 အဆၢဖိ 14, 16 န့ၣ်နီၤ. အဃိသတးန့ၣ်နီၤ ပကဘၣ်ကပီၤထီၣ်ဒ်သိး ပယကဖးတစဲးဖိနီၤ, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်နီၤ. ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤလၢပှၤကညီအမဲာ်ညါ ဒ်သိးကထံၣ်ဘၣ်သုမၤတၢ်ဂ့ၤ ဒီးစံးထီၣ်ပတြၢၤပၢ်ယွၤအိၣ်လၢမူခိၣ်တက့ၢ်နီၤ. အဝဲန့ၣ် နၤဒီးယၤန့ၣ် ပမ့ၢ်မၤပှဲၤသးကစၢ်အကလုၢ်ကထါန့ၣ် automatic န့ၣ် အဝဲကကပီၤထီၣ်လီၤမးနီၤ. အမ့ၢ်ကပီၤထီၣ်ဒီး ကစၢ်ယွၤအဝဲဒၣ် ကစၢ်ယွၤကဒိးဘၣ်တၢ်လၤကပီၤဒီး ပှၤကထံၣ်ဒၣ်အီၤ အဝဲန့ၣ်မးပှၤစူၢ်က့ၤနာ်ဖိ အဝဲန့ၣ်မးပှၤခရံာ်ဖိနီၤ, အဝဲန့ၣ်မးလီၤ ပှၤကတဲကဒါက့ၤဒီး ကစၢ်ယွၤကဒိးဘၣ်တၢ်လၤကပီၤနီၤ. ဒီးန့ၣ်စ့ၢ်ကီးန့ၣ် ပှၤမ့ၢ်တဲန့ၣ် ဟ့ၣ်လၤကပီၤကစၢ်ယွၤထဲတဂၤဧိၤ, အဝဲကြၢးတၢ်လၤကပီၤ ကြၢးတၢ်စံးထီၣ်ပတြၢၤနီၤ. ဒီးခဲခဲအံၤနီၤ မ့ၢ်သ့ၣ်သ့ၣ် နမ့ၢ်အိၣ်ဘၣ်ဖုးလၢ နမ့ၢ်တဂဲၤဆၢထၢၣ်ဘၣ်ဒံးလၢတၢ်အဲၣ်ပှၤဂၤဘၣ် တၢ်ပျၢ်ပှၤဂၤဒၣ်မးဘၣ်နီၤ, ယၡါယၤ 60 အဆၢဖိ 1 န့ၣ်တဲဒၣ် ဂဲၤဆၢထၢၣ်ဒီးကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤဟဲလံ ယွၤလၤကပီၤဘၣ်လံနလိၤလံနီၤ. လၢညါခါပူၤကွံာ်ယလီၤဃံတ့တတီၤနီၤ, တုၤလၢလံာ်စီဆှံတဆၢအံၤန့ၣ် အဝဲ ဟဲက့ၤကတိၤလၢယသးပူၤလီၤန့ၣ် လၢယတိၢ်ရိၤလၢယနီၢ်ဆံးခါန့ၣ်မးနီၤ, ယတိၢ်ရိၤလၢနီၢ်ဆံးခါဒီး အဝဲဟဲက့ၤတိၤလၢယဖဲ 2019 ဒီး 2019 န့ၣ် ဂဲၤဆၢထၢၣ်ကပီၤထီၣ်တက့ၢ်, နတၢ်ကပီၤဟဲလံနီၤ. ယကဘၣ်ဂဲၤဆၢထၢၣ် ယကဘၣ်ကပီၤထီၣ်က့ၤလီၤနီၤ. ယမ့ၢ်ပှၤစူၢ်က့ၤနာ်ဖိတဂၤဒီး ယမ့ၢ်ဝဲယၤဒုး အဟ့ၣ်ဂံၢ်ဟ့ၣ်ဘါက့ၤယၤဒီး အဝဲဂဲၤဆၢထၢၣ်ကဒါက့ၤနီၤ. ဒီးဝဲန့ၣ် ဘၣ်ဃးလၢဖဲမုၢ်ကီၢ်န့ၣ် ကဲဒိၣ်ကဲတဲာ်ဘၣ် ဂဲၤဆၢထၢၣ်ကဒါက့ၤလၢတၢ်အဲၣ်တၢ်ကွံနီၤ. တၢ်အဲၣ်တၢ်ကွံန့ၣ် အဲၣ်ပှၤကန့ၢ်ဂီၢ်န့ၣ် လိၣ်ဘၣ်ကစၢ်အကလုၢ်ကထါလီၤနီၤ. လိၣ်ဘၣ်ကစၢ်ယ့ၣ်ၡူးခရံာ်ဒီး နကဘၣ်ပျးဝဲ ကစၢ်ယ့ၣ်ၡူးခရံာ်အခံနီၤ. နကပျးကစၢ်ယ့ၣ်ၡူးခရံာ်န့ၣ် နမ့ၢ်မၤလိဝဲကစၢ်အကလုၢ်ကထါ ဒီးနမ့ၢ်အိၣ်မူမၤထွဲန့ၣ် မ့ၢ်ဒၣ်နပျးစ့ၢ်ကီး, နမ့ၢ်အိၣ်လၢခရံာ်ပူၤ ဒီးအကလုၢ်ကထါမ့ၢ်အိၣ်လၢနပူၤ ဖဲဒၣ်နသးနဃ့ဒၣ် ဒီးနကဒိးန့ၢ်ဘၣ်. ဒီးအဂၤတထံၣ်န့ၣ်နီၤ, ဂဲၤဆၢထၢၣ်က့ၤ, ဂဲၤဆၢထၢၣ်ကဲဒိၣ်ကဲတဲာ်ဘၣ်လၢတၢ်စူၢ်တၢ်နာ်နီၤ. အဝဲန့ၣ် တဘျီတခီၣ်စ့ၢ်ကီးန့ၣ် နၤဒီးယၤစ့ၢ်ကီး ပကဘၣ်ဆၢထၢၣ်လၢတၢ်မ့ၢ်တၢ်တီ, တၢ်မ့ၢ်တၢ်တီလၢမ့ၢ်ဒၣ်ကစၢ်ယ့ၣ်ၡူးခရံာ်, တၢ်မ့ၢ်တၢ်တီလၢမ့ၢ်ကစၢ်အကလုၢ်ကထါ, တၢ်တဘၣ်ဘၣ်န့ၣ် ပဘၣ်တဲလၢတဘၣ်ဘၣ်, တၢ်ဘၣ်န့ၣ် ပဘၣ်တဲလၢဘၣ်နီၤ. ဖဲန့ၣ် ပမ့ၢ်ကွၢ်ကဒါက့ၤမုၢ်ကီၢ် အဝဲနီၢ်တၢ်ဟ့ၣ်သးမူစီတဲဝဲဒၣ်လံနီၤ, အဝဲဒၣ်ဘၣ်ဃးဒီး အဝဲဒၣ်ပှၤဧ့ၤဘြံၤဖိသၢဂၤလၢအဝဲဒၣ် စီၤဟၤစး, စီၤဒၤစး, စီၤဟဘ့းနကူးနီၤ. အဝဲန့ၣ် ဝံၤဒီတဝ့ၢ်ညါ အဝဲသ့ၣ်တဖၣ် ခီဖျိတဘၣ်လီၤတၢ်ဂီၤထူဘၣ်ဝဲန့ၣ် ပှၤကဘၣ်ကွံာ်လီၤဝဲသ့ၣ်တဖၣ်လၢမ့ၣ်အူပူၤလီၤနီၤ. ဘၣ်ဆၣ်ဒီးအဝဲသ့ၣ်တဖၣ်ဆၢတဲာ်သးဒ်လီၤ. ကစၢ်လၢပဘၣ်အီၤတဂၤန့ၣ်နီၤ မ့ၢ်နမၤပူၤလၢပတဘၣ်လီၤဝဲဒၣ်တၢ်ဂီၤထူဝဲန့ၣ်ဘၣ်နီၤ. ဆၢလၢတၢ်မ့ၢ်တၢ်တီဒူဒူပူၤနီၤ. နၤဒီးယၤစ့ၢ်ကီးပဝဲဒၣ် မုၢ်မဆါတနံၤညါလၢပသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ် ပကဘၣ်ဆၢလၢတၢ်မ့ၢ်တၢ်တီဒူဒူပူၤနီၤ. ဒီးတဘျီခီန့ၣ် ပကထံၣ်ဘၣ်လၢတၢ်အိၣ်သးသ့ၣ်တဖၣ်လၢပခိၣ်ပဃၢၤန့ၣ် အလၢအတဘၣ်လီၤဖီမ့ၢ်ဘၣ်သးန့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်ဒီးတဲနီတမံၤတဂ့ၤနီၤ. နဲဒၣ်တခီန့ၣ် ဂဲၤဆၢထၢၣ်လီၣ်ဖျါတၢ်မ့ၢ်တၢ်တီနီၤ, အိၣ်မူလၢတၢ်မ့ၢ်တၢ်တီပူၤဒီး ပှၤကထံၣ်က့ၤဝဲဒၣ်တၢ်မ့ၢ်တၢ်တီခီဖျိနၤနီၤ. ဒ်ပှၤသးစၢ်ဖိသၢဂၤ ဂဲၤဆၢထၢၣ်က့ၤတၢ်မ့ၢ်တၢ်တီဒီးထံကီၢ်ဒီတဘ့ၣ်ညါ အဝဲဒၣ် ထူၣ်ဖျဲးနီၤ, သ့ၣ်ညါက့ၤယွၤလၢအမူဝဲတဂၤစ့ၢ်ကီးန့ၣ် နဲစ့ၢ်ကီးန့ၣ် နမ့ၢ်ဂဲၤဆၢထၢၣ်လၢတၢ်စူၢ်တၢ်နာ် လၢတၢ်မ့ၢ်တၢ်တီ နမ့ၢ်ဟံးဃာ်ဂၢၢ်ကျၢၤဝဲဒၣ် တၢ်စူၢ်တၢ်နာ် တၢ်မ့ၢ်တၢ်တီလၢမ့ၢ်ကစၢ်ယ့ၣ်ၡူးခရံာ်ဝဲန့ၣ်ဒီး နမ့ၢ်လီၣ်ဖျါဝဲန့ၣ်နီၤ ပှၤအါဒံအါဂၤထံၣ်ကဒိးန့ၢ်က့ၤတၢ်မူထူယိာ် ဒီးပှၤအါဂၤကထံၣ်က့ၤကစၢ်ယ့ၣ်ၡူးခရံာ်လၢနၤဒီး နကတဲဘၣ်က့ၤဝဲသ့ၣ်တဖၣ်တၢ်သးခုကစီၣ်ဒီး ပှၤကသံကွၢ်နၤ ဘၣ်ဆၣ်နမၤဒ်လဲၣ်လၢညါခါ နတၢ်အိၣ်မူလၢအပူၤကွံာ် တမံၤဒီးခဲခဲလီၤန့ၣ် အလီၤဆီညါ ယလီၢ်ကီတၢ်လၢအိၣ်လၢနပူၤနီၤ ပှၤကထံၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်ဒီး ဝဲန့ၣ်ကျဲကအီၣ်ဃိထီၣ်ကဒါက့ၤလၢနကတဲဘၣ်ကဒါက့ၤနီၤ ခီလၢဆၢတၢ်စူၢ်တၢ်နာ်လိၤလိၤနီၤ တဘျီတခီၣ်န့ၣ်နီၤ ပဒီပုၢ်ဝဲၢ်သ့ၣ်တဖၣ် ကဟးသဒၣ်ဝဲအိၣ်လီၤ လၢပပျးကစၢ်ယ့ၣ်ၡူးခရံာ်ခံန့ၣ် တဘျီတခီၣ်န့ၣ် ပှၤလၢအတအဲၣ်ဒိးရ့ဒီးပှၤဘၣ်အိၣ်လီၤနီၤ ပှၤကတဲပျုၢ်ပှၤကသ့ၣ်ကအိၣ်လီၤ လၢညါခါပူၤကွံာ်သမူသကိးဒီဒူၣ်လီၤယဲဒၣ် ဘၣ်ဆၣ်တုၤလၢ ထံၣ်သ့ၣ်ညါတၢ်မ့ၢ်တၢ်တီန့ၣ် ပှၤဟးသဒၣ်ယၤလၢကၠီ ဘၣ်ဆၣ် ယဲတခီန့ၣ် ယကလဲၤဆၢဒူဒူ ယကလဲၤဒီးကစၢ်ယ့ၣ်ၡူးခရံာ်လီၤ. ပှၤဂၤမ့ၢ်တလဲၤနီတဂၤဘၣ်ဆၣ်ဒီး ယကလဲၤဒီးကစၢ်ယ့ၣ်ၡူးခရံာ်လီၤ. သံဂ့ၤမူဂ့ၤ ယကလဲၤလီၤ. နၤစ့ၢ်ကီးန့ၣ် ဂဲၤဆၢထၢၣ် လဲၤ ဆၢထၢၣ်လၢတၢ်စူၢ်တၢ်နာ်ဒူဒူ ဟံးဃာ်ဂၢၢ်ကျၢၤကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လၢပဘါတဂၤန့ၣ် ဟ့ၣ်ဝဲတၢ်မူထူယိာ်, ကစၢ်ယ့ၣ်ၡူးခရံာ်လၢပဘါတဂၤန့ၣ် အမၤတၢ်သ့ခဲလၢာ်နီၤ. အဃိသတးန့ၣ် နဲဒၣ်နမ့ၢ်ဆၢထၢၣ်ဒူဒူဒီး နမ့ၢ်လီၣ်ဖျါထီၣ်ဝဲန့ၣ်နီၤ, အဝဲန့ၣ် ပှၤအါဒံအါဂၤန့ၣ် ကဒိးန့ၢ်က့ၤဝဲဒၣ်တၢ်သူၣ်မံသးမုာ်, ပှၤအါဒံအါဂၤကထံၣ်ကစၢ်ယ့ၣ်ၡူးခရံာ်ခီဖျိနၤလီၤ. ဒီးအဝဲဒၣ်ဒ် စီၤဟၤစး စီၤဒၤစး စီၤဟဘ့းနကူး ပှၤသးစၢ်ဖိသၢဂၤဆၢဒူဒူဒီးထံကီၢ်ဒီတဘ့ၣ်ညါ အဝဲဒၣ်ဘၣ်တၢ်အုၣ်က့ၤခီၣ်က့ၤအီၤ. ဒီးအဂၤတထံၣ်န့ၣ် စီၤနိအၤနီၤ, စီၤနိအၤတ့ကဘီခီခီ, တဲတၢ်သးခုကစီၣ်ခီခီ ပှၤတနာ်အီၤနီတဂၤ. နၤဒီးယၤစ့ၢ်ကီးတဘျီခီန့ၣ် ပဆၢတၢ်မ့ၢ်တၢ်တီပတဲန့ၣ် ပှၤတကနၣ်ဝဲတဲပျုၢ်ပှၤအိၣ်လီၤနီၤ, ပှၤကတဲဝဲအမျိုးမျိုးလီၤ. တဘျီခီပပာ်လၢ Facebook ဝဲန့ၣ် ပှၤတ view ပတၢ်ဘၣ်အိၣ်လီၤ, ပှၤတ like ပတၢ်ဘၣ်အိၣ်လီၤ. ဒီး like ဂ့ၤတ like ဂ့ၤ share ဂ့ၤတ share ဂ့ၤ no problem လီၤနီၤ. မူဒါလၢတဲလီၤ စီၤနိအၤမးန့ၣ် ထဲအဟံၣ်ဖိဃီဖိလီၤနီၤ. နဲဒၣ်န့ၣ် ပှၤမ့ၢ် like နတၢ်တဂၤန့ၣ် နဂ့ၤဒိၣ်မ့ၢ်စီၤနိအၤဒံး, ပှၤမ့ၢ်ကနၣ်နတၢ်ဂၤ 10 န့ၣ် နဂ့ၤဒိၣ်မ့ၢ်စီၤနိအၤမ့ၢ်ဧါနီၤ. အဃိသတးန့ၣ် ဆၢထၢၣ် တဲဒူဒူ တဲတီတီ, ကစၢ်ယ့ၣ်ၡူးခရံာ်မ့ၢ်ကျဲထဲတဘိလီၤနီၤ, တၢ်ဘူၣ်တၢ်ဘါအုၣ်က့ၤခီၣ်က့ၤတသ့ဘၣ်နီၤ. နအိၣ်တၢ်ဘူၣ်တၢ်ဘါပူၤန့ၣ်နီၤ, နကသံလၢနတၢ်ဘူၣ်တၢ်ဘါပူၤဝဲန့ၣ်လီၤ. နမ့ၢ်အိၣ်လၢကစၢ်ယ့ၣ်ၡူးခရံာ်ပူၤန့ၣ် နကအိၣ်လၢတၢ်မူထူယိာ်လီၤနီၤ. တဲဒူဒူ, ကစၢ်ခရံာ်တဲ ယမ့ၢ်ကျဲတၢ်မ့ၢ်တၢ်တီတၢ်မူလီၤနီၤ. အဃိသတးန့ၣ် တၢ်ဘူၣ်တၢ်ဘါဖဲလဲၣ်ဖဲလဲၣ် အုၣ်က့ၤခီၣ်က့ၤတသ့နီတမံၤဘၣ်. ထဲဒၣ်ကစၢ်ယ့ၣ်ၡူးခရံာ်တဂၤလီၤ. အဃိသတးန့ၣ် နၤဒီးယၤစ့ၢ်ကီးန့ၣ်နီၤ ဒ်ကၠီနိအၤဝဲဒၣ် တဲ ပှၤတကနၣ်ဘၣ်နာ်သ့ၣ်န့ၣ်န့ၣ်စ့ၢ်ကီးန့ၣ်နီၤ ဂဲၤဆၢထၢၣ်မ့ၢ်တၢ်တီ လၢတၢ်စူၢ်တၢ်နာ်ဒီးတဲ တဲဟီ ကနၣ်ဂ့ၤတနၣ်ဂ့ၤ အရ့တဒိၣ်ဘၣ်နီၤ နမူဒါလၢနတဲလီၤ လၢနတဲအဃိန့ၣ်နီၤ ပှၤမ့ၢ်တူၢ်လိာ်ဒီး praise the Lord ပှၤမ့ၢ်တတူၢ်လိာ်ဘၣ်ဒီး praise the Lord လီၤမ့ၢ်နီၤ Hallelujah. Hallelujah နီၤ Thank you Jesus. Oh hallelujah. ကဲ အဝဲဒၣ် ယဲၢ်ထံၣ်တထံၣ်နီၤ ယဲၢ်ထံၣ်တထံၣ်န့ၣ် အဝဲဒၣ် ပကဂဲၤဆၢထၢၣ်တၢ်စီတၢ်ဆှံအပူၤ တၢ်စီတၢ်ဆှံအပူၤန့ၣ် ပကကွၢ်ကဒါက့ၤ ကၠီယိၤသးဖိနီၤ ကၠီယိၤသးဖိတၢ်အိၣ်မူနီၤ ယကဖးဝဲလံာ်စီဆှံတစဲးဖိ လံာ်ဧ့ၤဘြံၤအဆၢဒိၣ် 12 အဆၢဖိ 13 နီၤ လူၤတၢ်မူၤတၢ်ဖှိၣ်ဒီးပှၤခဲလၢာ် ဒီးတၢ်စီဆှံတက့ၢ်. တၢ်စီဆှံတအိၣ်ဘၣ်ဒီးပှၤထံၣ်ဘၣ်ယွၤတသ့ဘၣ်နီၤ. စီၤယိၤသးဖိအတၢ်အိၣ်မူန့ၣ်နီၤ ခီဖျိလၢအဝဲပာ်ဒိၣ်ယွၤလဲၤဒီးယွၤအဃိသတးန့ၣ်နီၤ အဝဲလီၤဘၣ်တၢ်လ့ပစီနာ်က့သ့ၣ်န့ၣ် အဝဲမၤနၢၤဝဲဒၣ်န့ၣ်နီၤ ဒီး ပမ့ၢ်ကွၢ်ကဒါက့ၤနီၤ ဒီးပကမၤလိန့ၢ်ကဒါက့ၤ တၢ်စီတၢ်ဆှံအပူၤန့ၣ်နီၤ နၤဒီးယၤနီၤ ကစၢ်လုၢ်ထါမ့ၢ်အိၣ်ဒီးပှၤန့ၣ်နီၤ ဒီးကစၢ်သးစီဆှံစ့ၢ်ကီးလၢအအိၣ်ဒီးပှၤဝဲန့ၣ် ပမ့ၢ်ဟ့ၣ်အီၤတၢ်ပျဲန့ၣ်နီၤ ပကမၤနၢၤဝဲဒၣ် အါထီၣ်အါထီၣ် ဖဲနဒိးန့ၢ်ကစၢ်ယ့ၣ်ၡူးခရံာ်ဝံၤန့ၣ် နအိၣ်ဖျဲၣ်ခံစုတစုန့ၣ်နီၤ နမၤနၢၤတန့ၢ်တဘျီဃီဘၣ်. ဘၣ်ဆၣ်ဒီး နမ့ၢ်ဒုးအီၣ်ဝဲဒၣ်နနီၢ်သးတၢ်အီၣ်လၢမ့ၢ်ဒၣ်ကစၢ်လုၢ်ကထါ လၢတၢ်ထုကဖၣ်တၢ်စံးထီၣ်ပတြၢၤယွၤ ကိးမုၢ်နံၤဒဲးန့ၣ်နီၤ နဂံၢ်နဘါကထီၣ်ဒီးနမၤနၢၤကဒါက့ၤ နတၢ်ဖံးတၢ်ညၣ်ကန့ၢ်အါထီၣ်အါထီၣ်အါထီၣ်နီၤ တဘျီဃီဒုတန့ၢ်ခဲလၢာ်ဘၣ်. ဘၣ်ဆၣ်ဟ့ၣ်အၡူးတဂ့ၤနီၤ ဟ့ၣ်အၡူးတဂ့ၤ ဒီးဂုာ်ကျဲးစၢးမၤလိကစၢ်လုၢ်ထါ ဂုာ်ကျဲးစၢးအီၣ်ကစၢ်လုၢ်ထါ လၢနနီၢ်သးကဒိၣ်ထီၣ်ဂီၢ် အဝဲယအဲၣ်ဒိးတဲဝဲဒၣ် ဒ်သိးလၢနၢ်ပၢၢ်ကညီန့ၣ် အဝဲဒၣ် ဖဲပတူၢ်လိာ်ကစၢ်ယ့ၣ်ၡူးခရံာ် တၢ်သးခုကစီၣ်နီၢ်နီၢ် ပသ့ၣ်ညါတၢ်မ့ၢ်တၢ်တီနီၢ်နီၢ်န့ၣ် ပအိၣ်ဖျဲၣ်နီၢ်သးမ့ၢ်နီၤ. ဘၣ်ဆၣ်ပတၢ်ဖံးတၢ်ညၣ်န့ၣ် အဒိၣ်လီၤ. အဒိၣ်အဃိသတးန့ၣ် ပတၢ်ဖံးတၢ်ညၣ်န့ၣ် မၤနၢၤပနီၢ်သးတဘျီ ထီဘိလီၤမ့ၢ်နီၤ လၢပနီၢ်သးဂံၢ်စၢ်အဃိသတးန့ၣ် ဘၣ်ဆၣ်ဒီးနမ့ၢ်ဒုးအီၣ်ဝဲဒၣ်နနီၢ်သးတၢ်အီၣ်လၢမ့ၢ်ကစၢ်လုၢ်ထါ တမ့ၢ်ခဲန့ၣ်တနွံတဘျီဘၣ် တမ့ၢ်တလါတဘျီဘၣ် ကိးမုၢ်နံၤဒဲးန့ၣ် နနီၢ်သးန့ၣ် အဝဲကဒိၣ်ထီၣ် ဒီးအဝဲမ့ၢ်ထဲသိးနနီၢ်ခိန့ၣ် အဝဲကမၤနၢၤလိာ်သးဂၤဘျီဂၤဘျီမ့ၢ်နီၤ. ဘၣ်သ့ၣ်ကတဲနၤတနွံညါန့ၣ် အီ လဲၤလၢတြီၤဟီ နနီၢ်သးန့ၣ်မ့ၢ်ကတဲနၤလဲၤတြီၤ လဲၤဘါယွၤ အိ နုာ်လီၤမၤလိကစၢ်လုၢ်ကထါ အိ သးဝံၣ်စံးထီၣ်ပကစၢ်ယွၤန့ၣ် အမ့ၢ်နဲသိးန့ၣ်မ့ၢ်နီၤ. ဒီးအဝဲကမၤနၢၤဝဲဒၣ်တနွံညါလဲၤလၢဘါယွၤဟီ နီတနွံဒီးန့ၣ် တၢ်ဖံးတၢ်ညၣ်န့ၣ် ကတဲနၤ လဲၤစဲးအီၣ်ညါလဲၤဘါယွၤတဂ့ၤ နအိၣ်ဘှံးဘၣ်တနွံမးတဘျီဒီး အဝဲန့ၣ် နတၢ်ဖံးတၢ်ညၣ်ကမၤနၢၤသးဂၤဘျီဂၤဘျီ. နာ်သ့ၣ်န့ၣ် နမ့ၢ်ဒုးအီၣ်ဝဲဒၣ်နနီၢ်သးတၢ်အီၣ်ကိးမုၢ်နံၤ နနီၢ်သးမ့ၢ်ဒိၣ်န့ၣ် နီၢ်ခိန့ၣ် ကတဲနၤ ဂဲၤဆၢထၢၣ်ဘါထုကဖၣ် အိ နုာ်လီၤ Zoom အီၤမၤလိကစၢ်လုၢ်ကထါ အိ Zoom အိၣ်ဖဲလဲၣ်နီၤ တၢ်ထုကဖၣ်အိၣ်ဖဲလဲၣ်နီၤ. အဝဲန့ၣ် နနီၢ်သးန့ၣ် အဝဲမၤနၢၤနီၢ်ခိဒီး နနီၢ်ခိန့ၣ် အဝဲလီၤစှၤလီၤစှၤလီၤစှၤဒီး နနီၢ်သးန့ၣ် ကမၤနၢၤနီၢ်ခိ. ဘၣ်ဆၣ်နမ့ၢ်တပျဲအီၣ်ကစၢ်လုၢ်ကထါဘၣ်ဒီး အဂံၢ်ရူၢ်မ့ၢ်တအိၣ်ဘၣ်ဒီး နနီၢ်ခိန့ၣ် ကမၤနၢၤနနီၢ်သးတခီတၢၤလီၤမ့ၢ်နီၤ. ဒီးအဝဲန့ၣ် နမ့ၢ်မၤနၢၤတခီတၢၤလီၤဒ်န့ၣ် နကဟ့ၣ်တၢ်ဖံးတၢ်ညၣ်လီၤလၢန့ၣ်နီၤ နမၤနၢၤတၢ်စီတၢ်ဆှံတန့ၢ်ဘၣ်. ဒီးနမၤနၢၤ ဒီးအဂၤတထံၣ်န့ၣ် တၢ်ပျၢ်ပှၤဂၤတၢ်ကမၣ် ကၠီယိၤသးဖိန့ၣ် အပုၢ်ဝဲၢ်မၤအၢမၤနးအီၤ ခးဒိၣ်မးလီၤနီၤ. ပုၢ်ဝဲၢ်လီၤဆါလီၤသး ဘၣ်လဲၤကဲကုၢ်နီၤ လဲၤကဲကုၢ်ဒီးတၢ်ကီတၢ်ခဲဘၣ်ကွၢ်ဆၢၣ်မဲာ် မ့ၢ်တဲန့ၣ် သုသ့ၣ်ညါမ့ၢ်နီၤ. ဘၣ်ဆၣ်ဒီး ယအဲၣ်ဒိးတဲန့ၣ်နီၤ လၢခံကတၢၢ်န့ၣ် ကၠီယိၤသးဖိတဲန့ၢ်အပုၢ်ဝဲၢ်ယဲလဲၣ် ကစၢ်ယွၤ အတၢ်တိာ်ကစၢ်ယွၤအကျဲ သးဟဲတုၤ တကၢတံၢ်ဃာ်ပုၢ်ဝဲၢ်ပျၢ်ဝဲဒၣ်နီၤ. အဃိသတးနၤဒီးယၤစ့ၢ်ကီးန့ၣ် ပမ့ၢ်ကၢတံၢ်ဘၣ်ပှၤဂၤတၢ်ကမၣ်န့ၣ် အတဘၣ်ဒိပှၤကညီနီတဂၤဘၣ် အဘၣ်ဒိနနီၢ်ကစၢ်လီၤ. နမ့ၢ်ပျၢ်န့ၣ် နကဒိးန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ်. ယတဲနၤလၢအပူၤကွံာ်န့ၣ်မး ယစ့ၢ်ကီးန့ၣ် ယသးထီၣ်ဘၣ် တမ့ၢ်လၢယကၢတံၢ်ဃာ်ဘၣ် ယသးထီၣ်ဘၣ်. တဲနၤနမ့ၢ်ကၢတံၢ်အီၤပှၤတဂၤတၢ်ကမၣ်န့ၣ် နကွၢ်တမုာ်နီတဘျီ နမ့ၢ်ထံၣ်အီၤန့ၣ် တၢ်အၢနုာ်သးပူၤဘျီဃီလဲၣ် နအဲၣ်ဒိး နမ့ၢ်ထံၣ်အီၤန့ၣ် တမျိုးယမးနီၤ. ဘၣ်မနုၤအဃိသတးလဲၣ်န့ၣ် အဝဲဒၣ်လၢအပူၤကွံာ်ယမၤတၢ်ဒီး ယတၢ်မၤခိၣ်အိၣ်တဂၤန့ၣ် အဝဲကွၢ်ယၤတမုာ်ဘၣ်အဃိသတးန့ၣ် အဝဲဒၣ် အဃုထီၣ်တၢ်ကူၣ်တၢ်အၢလၢယဖီခိၣ်ထီဘိလီၤဒီး ယစ့ၢ်ကီး ဖဲန့ၣ်အခါန့ၣ် ဖဲယနီၢ်သး အိၣ်ဖျဲၣ်သီသီဖိလီၤမးနီၤ. ယဆိကမိၣ်လၢယသးပူၤဒီး ယမ့ၢ်ဖီၣ်န့ၢ်တုၤ ယမ့ၢ်ပိာ်နခိၣ်သၣ်ဟံၣ်ကဒိကဒိဒီးကမၢနၤန့ၣ် နသ့ၣ်သးလၢဖျၢၣ်ဒီး ကစၢ်လုၢ်ထါတဲယၤလၢ ပျၢ်ပှၤဂၤတၢ်ကမၣ်န့ၣ် ကစၢ်ယွၤဧၢ မၤစၢၤဘၣ်ယၤ ယတၢ်န့ၣ်တဂ့ၤဘၣ်. ပျၢ်ဘၣ်ယတၢ်ကမၣ်လၢယဆိကမိၣ်လၢအကမၣ်အတသ့ၣ်ညါဝဲဘၣ်. ဒီးပျၢ်ဘၣ်စ့ၢ်ကီးအဝဲတၢ်ကမၣ်လၢအဝဲဒၣ်တသ့ၣ်ညါဝဲအဃိဒီးမၤကမၣ်ယၤန့ၣ် ယဘါထုကဖၣ်ယုၢ်ဖဲန့ၣ်ဒီး ကစၢ်လုၢ်ထါသိၣ်လိယၤဒီး အဲၣ်ပှၤလၢနဃၢၤဒ်န့ၣ်ဒီးကစၢ်သးအသိး ယကဘၣ်အဲၣ်စ့ၢ်ကီးအဝဲမးနီၤ. အဝဲဒၣ် ယမ့ၢ်အုၣ်သးန့ၣ် ဖးထီမးနီၤ ယကတဲလၢအဖုၣ်မးနီၤ တုၤလၢခံယပျၢ်န့ၣ် ယထံၣ်အီၤန့ၣ် ယသးမုာ်လီၤမးနီၤ ယထံၣ်အီၤန့ၣ် ယအဲၣ်ဒိး ယတဲဒၣ်ဒီး good morning ဆၢကဆၢဘၣ်လၢညါခါန့ၣ် ဖဲယကတံၢ်ဃာ်တၢ်ကမၣ်ခါန့ၣ် ယကွၢ်န့ၣ်တလိၣ်ဘၣ် ယမ့ၢ်ထံၣ်အီၤန့ၣ် ယသးအ့န့တဘျီဃီလီၤမးနီၤ. ဘၣ်ဆၣ်တုၤလၢနပျၢ်လီၤန့ၣ် နၤစ့ၢ်ကီးနမ့ၢ်ကၢတံၢ်အီၤတၢ်ကမၣ်န့ၣ် တၢ်သူၣ်ဃၢသးဃၢ တၢ်သူၣ်အကဲတၢ်ဆါသံမးနီၤ. ပှၤတဂၤအလဲၤလၢပှၢ်လၢ်ကျါန့ၣ် အဝဲမ့ၢ်တဒိးခီၣ်ဖံးဘၣ် မ့ၢ်ယီၢ်ဘၣ်ဝဲဒၣ် တၢ်ဆူၣ်မဲတဘိဂ့ၤတဘိ အိၣ်ဒီးကနၣ်န့ၣ်မးနီၤ. ဟဲက့ၤမံလၢဟံၣ်န့ၣ် ပှၤအ့ၣ်ကိးဒိၣ်မး မ့ၢ်အဃုဝဲမ့ၢ်တဘၣ်ဘၣ်န့ၣ်မး အမံတန့ၢ်ဘၣ် တၢ်အ့ၣ်ကိးမးနီၤ. ဘၣ်ဆၣ်နမ့ၢ်ပာ်ယဲန့ၣ်မး အဝဲဒၢမံထီၣ်န့ၣ် ဒၢမံထီၣ်လီၤန့ၣ် အီၣ်လီၤကဝီၤတၢ်. ဘၣ်ဆၣ်တုၤလၢအဝဲခွဲးထီၣ်မ့ၢ်န့ၢ်ဘ့ၣ်ထီၣ်ဖံးလီၤန့ၣ် အီၣ်လီၤခုၣ်လီၤန့ၣ်မံန့ၣ် နမ့ၢ်ကၢတံၢ်ဃာ်ပှၤတၢ်ကမၣ်န့ၣ် အဘၣ်ဒိပှၤကညီနီတဂၤ အဘၣ်ဒိနီၢ်ကစၢ်လီၤ. အဘၣ်ဒိနီၢ်ကစၢ်ဒီး အကဲထီၣ်တၢ်ဆူးတၢ်ဆါလၢနပူၤလီၤ. နမ့ၢ်ပျၢ်န့ၣ်မး အဝဲဒၣ် နကဒိးန့ၢ်တၢ်ယါဘျါမးနီၤ. အဝဲန့ၣ် အ့းဖ့းစူး အဆၢဒိၣ် 4 အဆၢဖိ 32 န့ၣ်ဒၣ်, ဝံသးစူၤလိာ်သုသးဒီး သူၣ်ကညီၤသးကညီၤလိာ်သုသးဒီး ပျၢ်လိာ်သုတၢ် ဒ်ယွၤအိၣ်လၢခရံာ်ပူၤပျၢ်လိာ်သုတၢ်န့ၣ်တက့ၢ်. အဃိသတးန့ၣ် ဝံသးစူၤလိာ်သုသး, သူၣ်ကညီၤသးကညီၤသုသး ပျၢ်လိာ်သုတၢ်. အဃိသတးန့ၣ် ပှၤမၤကမၣ်နၤမ့ၢ်အိၣ်ဧါ, နတၢ်အဲၣ်တီလီၢ်လံဧါ, ပှၤလၢနခိၣ်နဃၢၤဧါ, အဘူးကတၢၢ်နဝၤ, မ့ၢ်မၤကမၣ်နၤပျၢ်, နမ့ၢ်ပျၢ်န့ၣ် နအိၣ်မူလၢတၢ်သဘျ့ပူၤဒီး နအိၣ်မူတၢ်သူၣ်ဖှံသးညီပူၤ. အဝဲန့ၣ်, ဒီး အဝဲဒၣ် အဂၤတထံၣ်န့ၣ်နီၤ ကၠီယိၤသးဖိအတၢ်အိၣ်မူန့ၣ်နီၤ အဝဲန့ၣ် ပကကွၢ်လိန့ၢ်ဝဲဒၣ် ဂဲၤဆၢထၢၣ်ကဒါက့ၤ, ဒ်သိး အဝဲယကဖးဆိဝဲဒၣ်လံာ်စီဆှံတစဲးဖိ ဒ်သိးနသုကနၢ်ပၢၢ်နီၤ လံာ်အၤမိၣ် ဆၢဒိၣ် 8 ဆၢဖိ 11 ဒီး 12 န့ၣ်တဒၣ်, ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢ ယကမၢလီၤတၢ်သၣ်ဝံၤလီၤဒိလၢထံဂုၤကီၢ်ဂီၤပူၤလီၤ. တၢ်သၣ်ဝံၤလီၤဒိလၢကိၣ်မ့ၢ်ဂ့ၤ, တၢ်သူအသးလၢထံမ့ၢ်ဂ့ၤတမ့ၢ်ဘၣ်. မ့ၢ်တၢ်သၣ်ဝံၤလီၤဒိလၢတၢ်ကနၣ်ဟူကစၢ်ယွၤအကလုၢ်ကထါလီၤ. ပှၤကဟးဝ့ၤဝီၤလၢပီၣ်လဲၣ်အပူၤ, ဒီးကဃ့ဝ့ၤဝီၤလၢကလံၤစိးတခီဆူမုၢ်ထီၣ်တခီ ဒီးကဃုယွၤအကလုၢ်ကထါလီၤ. ဘၣ်ဆၣ်ဒီးတထံၣ်န့ၢ်ဘၣ်ဘၣ်. ဆၢကတီၢ်ခဲခဲအံၤန့ၣ်မ့ၢ် နၤဒီးယၤန့ၣ်မ့ၢ် အဝဲဒၣ် ကစၢ်ယွၤကလုၢ်ကထါန့ၣ် ယွၤလီၤဒ်မူခိၣ်စူၤထံလီၤ. ပှၤသးပှၢ်တၢ်တဲဝဲဒၣ် ထံကျိယွၤလၢယခီၣ်ထံးန့ၣ် လၢထံကျိလီၤသ့လီၤ. ကၠီယိၤသးဖိန့ၣ် အဝဲဒၣ် အစိၤန့ၣ် တၢ်အီၣ်ကုးအီၣ်ပှဲၤစိၤန့ၣ် အဝဲထၢဖှိၣ်ဃာ်ဖှိၣ်ဃာ်ဝဲဒၣ် ဘုဂီၤဃုဂီၤသ့ၣ်တဖၣ်န့ၣ်, ဘၣ်ဆၣ်တုၤလၢတၢ်သၣ်ဝံၤလီၤဒိဟဲလီၤဒ်န့ၣ် အဝဲဒၣ်ပှၤတၢ်တအိၣ်လၢၤဘၣ်ဆၣ် အဝဲတၢ်အိၣ်နၤဒီးယၤစ့ၢ်ကီးခဲခဲအံၤနီၤ. ပမ့ၢ်ကွၢ်လၢကၠီယိၤသးဖိတၢ်အိၣ်မူန့ၣ် ခဲခဲအံၤန့ၣ် တၢ်အီၣ်ကုးအီၣ်ပှဲၤစိၤလၢကစၢ်ယွၤကလုၢ်ကထါစိၤလီၤ. ပဘၣ်နီၤအဲၣ်ဒိးမၤလိတၢ်လၢၤဘၣ်နီၤ. ပှၤသူၣ်ဘီၣ်သးစၢ်ဘၣ်တနီၤတဲဒၣ်လၢ ပဝဲဒၣ်သးစီဆှံလီၤ. အမ့ၢ်အတကမၣ်ဘၣ်. ဘၣ်ဆၣ်ဒီး နလိၣ်ဘၣ်စ့ၢ်ကီးခိၣ်နၢ် တၢ်လၢဝၣ်ဘီၣ်န့ၣ် အဆဲးထၢၣ်တၢ်တဘိန့ၣ် အကါညီလီၤ. အမ့ၢ်ဆဲးထၢၣ်ဃဲၤဒီးဝၣ်ပှၢ်န့ၣ် အကါတညီဘၣ်. တၢ်လၢသ့ၣ်မုၢ်ဒ့န့ၣ် အအိၣ်ထဲတဘိန့ၣ် အကါညီလီၤ. အမ့ၢ်အိၣ်အါဘိန့ၣ် အကါတညီဘၣ်. တၢ်န့ၣ်အဃိသတးန့ၣ် ပဝဲဒၣ် ပှၤသးစၢ်သ့ၣ်တဖၣ် ပလိၣ်ဘၣ်တၢ်အိၣ်ဖှိၣ် လၢပကမၤသကိးတၢ်, ပလိၣ်ဘၣ်စ့ၢ်ကီးခိၣ်နၢ်လၢအဝဲသ့ၣ်တဖၣ်ကဆှၢပှၤ လၢကထီၣ်သခဲဃုာ်ဒီးပှၤဒ်သိးပသုတကါညီညီတဂ့ၤမ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ် ဒ်သိးတဲလံာ်စီဆှံဆၢန့ၣ်နီၤ, ကစၢ်ကလုၢ်ကထါအိၣ်ဖဲလဲၣ်န့ၣ်နီၤ ခဲခဲထၢဖှိၣ်ဃာ်မၤလိဃာ် ဂုာ်ကျဲးစၢးမၤလိန့ၢ်ဒၣ်အါထီၣ်, ဟ့ၣ်ဆူၣ်တဂ့ၤ, မၤလိန့ၢ်ဒၣ်, ဒီးနထၢဖှိၣ်ဃာ် တုၤလၢ အဝဲ လၢလံာ်စီဆှံပူၤန့ၣ် ပကွၢ်ကဒါက့ၤ အဝဲဒၣ် လၢစိၤလၢ တစိၤဘၣ်တစိၤ စိၤဘၣ်တစိၤ ထံၣ်ဘၣ်တၢ်သၣ်ဝံၤလီၤဒိ ကစၢ်ကလုၢ်ကထါတအိၣ်နီတတီၤဒံးဘၣ်. ဘၣ်သ့ၣ်သ့ၣ်ကဘၣ်ဘျၢပစိၤခဲအံၤဧါ, ခဲကိာ်တစိၤ ပတသ့ၣ်ညါဘၣ်. နမ့ၢ်ဃၢထၢဃာ်န့ၣ် နတၢ်ကအိၣ်လီၤမ့ၢ်နီၤ. နတၢ်မ့ၢ်အိၣ်ဒီး နကမၤစၢၤဘၣ်က့ၤပှၤညီ, နတၢ်မ့ၢ်အိၣ် 1 မိၤၡ့ ဆၢဒိၣ် 1 ဆၢဖိ 3 ဒီး နကဟ့ၣ်ပှၤညီတသ့ဘၣ်. နတၢ်မ့ၢ်အိၣ်အါဒီး ကလီးစဲ 32 ကဒၣ် မ်ခရံာ်ကလုၢ်ကထါအိၣ်ဝဲဆိးလၢသုပူၤထူထူတီၤတီၤ, ထူတီၤတမ့ၢ်တဆၢဘၣ်နီၤ. အဃိသတးန့ၣ်မၤလိ, ကၠိအိၣ်ဖဲလဲၣ်, တၢ်ခွဲးတၢ်ယာ်အိၣ်ဖဲလဲၣ်နီၤ, ထီၣ်မၤလိ, ကစၢ်ကလုၢ်ကထါနမၤလိတကမၣ်နီတဘျီဘၣ်. အဃိသတးန့ၣ် တၢ်လၢနမၤလိန့ၣ် အဂ့ၤန့ၣ်ဟံးန့ၢ်အီၤ, ဒီးအိၣ်မူမၤထွဲအီၤ, အဝဲန့ၣ် တၢ်လၢယအဲၣ်ဒိးဟ့ၣ်ဂံၢ်ဘါဒ်သိး ကၠီယိၤသးဖိအဝဲယီၤဒုန့ၣ်မ့ၢ်နီၤ, ကၠီယိၤသးဖိအဝဲ အဝဲဒၣ်ထၢဖှိၣ်ဃာ်ဝဲဒၣ်ဘုဖီသ့ၣ်တဖၣ်ဒီး နမ့ၢ်ကွၢ်ကဒါလၢပစိၤခဲခဲန့ၣ်လၢ ခဲခဲန့ၣ် တၢ်အီၣ်ကုးအီၣ်ပှဲၤလၢမ့ၢ်ဒၣ်ကစၢ်ကလုၢ်ကထါစိၤဝဲ နမ့ၢ်ဟံးဃာ်ဒီး နတၢ်ကအိၣ်လီၤမ့ၢ်နီၤ. ပှၤသးပှၢ်တဲဒၣ်လၢ ထံကျိယွၤလၢဟ့ၣ်ခီၣ်ထံး နတဒၢထံကျိလီၤသ့, နမ့ၢ်တဒၢဃာ်ဒီးနတၢ်တအိၣ်ဘၣ်, နမ့ၢ်ဒၢဃာ်ဒီးနတၢ်ကအိၣ်လီၤမ့ၢ်နီၤ. အဝဲန့ၣ်ဒီး ယၡါယၤ ဆၢဒိၣ် 40 ဆၢဖိ 30 တုၤလၢ 31 တဲဝဲစ့ၢ်ကီးဘၣ်, ပှၤဖိသၣ်ခွါန့ၣ် ကလီၤဘှါဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်ဘါကစၢ်လီၤ. တဘျီတခီၣ်န့ၣ် ပမ့ၢ်တ ပတၢ်အိၣ်မူန့ၣ်နီၤ ပှၤဖိသၣ်ခွါလၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤနီၤ, သးလီၤဘှံးလီၤဘှါ, သးလီၤဘှံးလီၤတီၤအိၣ်ဝဲဒၣ်လီၤနီၤ. ဒီးတၢ်ကဘှံးအသးလီၤနီၤ တဲဒၣ် ပှၤဃုထၢဖိဒၣ်လဲာ်နီၤ. ဘၣ်သ့ၣ်တဘျီခီၣ်န့ၣ် နကမ့ၢ်ဒၣ်ပှၤဃုထၢဖိ လၢကစၢ်ယွၤဃုထၢနၤ ဘၣ်ဆၣ်လၢတၢ်သးခုကစီၣ်တၢ်ဖံးတၢ်လၢတၢ်အါမံၤအပူၤနီၤ, ဘၣ်မၤလိဒီးယုၢ်မၤလိတကဲလၢၤဘၣ် မၤလိပှဲၤန့ၣ် ဘၣ်လံဧါနီၤ, လီၤဘှံးလံ အဲၣ်ဒိးဟ့ၣ်ဆူၣ်လံနီၤ. ဘၣ်ဆၣ်ဒီးတဲဝဲဒၣ်လၢ 41 န့ၣ် မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်, ကယူၤထီၣ်ဒ်စ့လံလံၤအိၣ်တြၤအသိး ကလဲၤတလီၤဘှံးဘၣ် တၢ်တဘှံးဘၣ်အသးဘၣ်နီၤ. အဃိသတးန့ၣ် တၢ်လၢလံာ်ကြီကြးန့ၣ်နီၤ တၢ်ကီတၢ်ခဲအိၣ်ဒၣ်တၢ်လီၤ, တၢ်ကွၢ်ဆၢၣ်မဲာ်အိၣ်ဒၣ်တၢ်လီၤ. ဘၣ်ဆၣ်ဒီးဖဲကလံၤမုၢ်တွၤဟဲခါန့ၣ် လံာ်ကြီကြးယူၤထီၣ်လၢကလံၤမုၢ်ဖီခိၣ်န့ၣ် အိၣ်ဂၢၢ်ဆိးကျၢၤ, ခိၣ်ဖိလံၣ်ဖိလၢအပျံၤတၢ်. ဒ်န့ၣ်အသိးစ့ၢ်ကီး နမ့ၢ်မၤလိကစၢ်ကလုၢ်ကထါန့ၣ်နီၤ နကအိၣ်ဂၢၢ်ဆိးကျၢၤကစၢ်ကလုၢ်ကထါပူၤ, နမ့ၢ်ကွၢ်ကဒါခဲခဲန့ၣ် တၢ်မၤသးယါလဲၣ်လၢဟီၣ်ခိၣ်ချၢန့ၣ်, လၢန့ၣ်တၢ်ဒုးကဲထီၣ်လံ လၢန့ၣ်ထံဒိၣ်လီၤလံ လၢန့ၣ် အဝဲဒၣ်အမျိုးမျိုး, နာ်သက့ကစၢ်ကလုၢ်ကထါတဲ တၢ်ဘၣ်ဒီးကဘၣ်မၤသးလီၤ. အဃိသတး နမ့ၢ်အိၣ်ဂၢၢ်ဆိးလၢကစၢ်ကလုၢ်ကထါန့ၣ် နကအိၣ်တၢ်သူၣ်မံသးမုာ်, နကအိၣ်တၢ်သူၣ်ဂၢၢ်သးကျၢၤ, နကကဲလံာ်ကြီကြးလၢနကယူၤတလၢကွံာ်တၢ်ကီတၢ်ခဲသ့ၣ်တဖၣ်. နနာ်ကစၢ်ယ့ၣ်ၡူးခရံာ်အဃိန့ၣ် နတဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်, တမ့ၢ်ဘၣ်. နကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. လၢတၢ်ကီတၢ်ခဲပူၤန့ၣ် ကစၢ်ယွၤကလဲၤဒီးနၤ, ကစၢ်ယွၤကအိၣ်ဒီးနၤ, တဲဒၣ်ယအိၣ်နၤကိးမုၢ်နံၤမုၢ်နၤဒီး တုၤတၢ်အစိၤကတၢၢ်လီၤ. အန့ၣ်ကစၢ်ယွၤကလဲၤဃုာ်ဒၣ်ဒီးနၤ, နကဘၣ်ကွၢ်ဆၢၣ်မဲာ်နာ်က့သ့ၣ်န့ၣ် ဒ်တဟးသဒၣ်နၤဘၣ်. အဝဲန့ၣ် နမ့ၢ်ဟံးဃာ်ကစၢ်ယ့ၣ်ၡူးခရံာ်, နမ့ၢ်ဟံးဃာ်ကစၢ်ကလုၢ်ကထါဝဲန့ၣ်ဒီး နကအိၣ်မံသူၣ်မံသး နကအိၣ်ဂၢၢ်ဆိးကျၢၤဝဲလီၤမ့ၢ်နီၤ. ဒီးအဝဲန့ၣ် တဘျီတခီၣ်န့ၣ် ဒ်သိးပကတဲဒၣ်လၢကၠီယိၤသးဖိမုၣ်ဂီၤလၢတၢ်စီတၢ်ဆှံပူၤန့ၣ်နီၤ, အဝဲန့ၣ် တဘျီတခီၣ်န့ၣ် တၢ်ညၣ်, ယကဖးဆိတကဲးနီၤ, တၢ်ညၣ်အသးကွံတၢ်န့ၣ် ထီဒါသးမ့ၢ်နီၤ. ကလၤတံ 5 အဆၢဖိ 17 န့ၣ် အဂ့ၢ်ဒ်အံၤ, တၢ်ညၣ်အသးကွံတၢ်ထီဒါသး, ဒီးသးအသးကွံတၢ်န့ၣ်ထီဒါတၢ်ညၣ်လီၤ. ဒီးတၢ်တဖၣ်န့ၣ်ထီဒါလိာ်သးအဃိဒီး, တၢ်လၢသုတဆၢမၤဘၣ်န့ၣ် သုမၤဘၣ်လီၤ. တဘျီတခီၣ်န့ၣ် ပတူၢ်လိာ်ကစၢ်ယ့ၣ်ၡူးခရံာ် ပတဆၢမၤဘၣ်တၢ်သ့ၣ်တဖၣ်န့ၣ်နီၤ. လၢတဘျီတခီၣ်လၢပသး, ပနီၢ်သးအဂံၢ်ဘါကၢ်အဃိမ့ၢ်ဂ့ၤ, တဘျီတခီၣ်န့ၣ်လၢ အဲၣ်ဒိးတဲလၢပတဆၢမၤဘၣ် အဲၣ်ဒိးတဲ ဟ့ၣ်နၤဒိလၢ တၢ်သူၣ်ဒိၣ်သးဖျိးန့ၣ် တဘျီတခီၣ်န့ၣ် ပှၤဖၠးပကါမဲာ်ညါလီၤန့ၣ် အ့ဘူးတလၢလီၤန့ၣ် ပှၤပှံၢ်ထီၣ်တဘျီဃီလီၤန့ၣ် ဘ့ၣ်ကီးကါပံၢ်လီၤန့ၣ် အဝဲန့ၣ် တဆၢမၤဘၣ် နတတူၢ်ကလာ်ပူၤမၤဘၣ်မ့ၢ်နီၤ. ဒီးဒ်သိးစီၤပီလူးတဲဒၣ်လၢအဝဲဒၣ် ရိမ့ၤ 7:57 ပူၤတဲစ့ၢ်ကီး တဲဒၣ် တၢ်ဒဲးဘးလၢယဆၢမၤ, တၢ်ဂ့ၤလၢယဆၢမၤယတမၤဘၣ်, တၢ်လၢယတဆၢမၤယမၤဘၣ်လီၤ. အဝဲန့ၣ် နၤယၤစ့ၢ်ကီးန့ၣ် တဘျီတခီၣ်လၢပတၢ်အိၣ်မူပူၤန့ၣ် ပတဆၢမၤဘၣ်, ပမၤဘၣ်, ဒီးပလီၤဃံဘၣ်တနီၤလီၤဃံလီၤဟ့ၣ်ဆူၣ်ဝံၤ, တဂဲၤဆၢထၢၣ်ကဒါက့ၤလၢၤဘၣ်. ဘၣ်ဆၣ်ယအဲၣ်ဒိးဟ့ၣ်ဂံၢ်ဘါနၤလၢ တနံၤညါအံၤနီၤ, တၢ်လၢအပူၤကွံာ်တနံၤန့ၣ်နီၤ, အပူၤကွံာ်တနၣ်ရံၣ် ပဘှီက့ၤအီၤတသ့လၢၤဘၣ်, ပမၤကမၣ်ဝံၤလံ. ပကက့ၤလံလီၤခံ ပကဘှီက့ၤအီၤတသ့လၢၤ. ဘၣ်ဆၣ်ဒီးပခံန့ၢ်တၢ်မၤလိာ်, ဒီးလဲၤဆူမဲာ်ညါဒီး သးပ့ၤနီၣ်ကွံာ်, ပာ်တ့ၢ်ကွံာ်, အဝဲန့ၣ် ပကဘှီကဒါက့ၤ, တဘျီဃီပမ့ၢ်မၤကမၣ်, ပတဆၢမၤဘၣ်, ဘၣ်ဆၣ် ပမၤမးတဖျးမဲာ်တီၢ်ပူၤ, ပှၤဘၣ်တနီၤန့ၣ် အဝဲမၤကမၣ်လီၤဒီး အဝဲကၢတံၢ်လီၤကးလီၤ နီၢ်ကစၢ်သးလီၤန့ၣ် အတလဲၤလၢဆူမဲာ်ညါလၢၤ. ယတကြၢးတဘၣ်လၢၤဘၣ်, ယတဟဲက့ၤလၢၤဘၣ်, အိၣ်ဖဲန့ၣ်လီၤန့ၣ် တၢ်ဂ့ၢ်ကီန့ၣ် နလီၤဃံၤန့ၣ် တၢ်ဂ့ၢ်ကီန့ၣ် လၢနတဂဲၤဆၢဘၣ်တၢ်ဂ့ၢ်ကီဖးဒိၣ်လီၤနီၤ. အဃိသတးန့ၣ် ပမ့ၢ်ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်လၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်နီၤ, အဝဲန့ၣ် ကစၢ်ယ့ၣ်ၡူးခရံာ်တစံၣ်ညီၣ်ပှၤဘၣ်နီၤ, အဝဲဒၣ်ကတူၢ်လိာ်က့ၤပှၤထီဘိလီၤ. ဝဲန့ၣ်ထါစံးထီၣ်ပတြၢၤ 51 အဆၢဖိ 17 န့ၣ် စီၤဒၤဝံးကွဲးဒၣ်ဖဲအဝဲမၤကမၣ်ဒီး နီၢ်ဘၣ်တစ့ဘၣ်န့ၣ်မ့ၢ်နီၤ, ယွၤအတၢ်လုၢ်န့ၣ်မ့ၢ်တၢ်သူၣ်ကၢ်သးလီၤ, တၢ်သူၣ်ကၢ်သးလီၤ တၢ်ပီၢ်ယၢ်လီၤသးက့ၤ ယွၤတမၤတရီတပါ, ယွၤဧၢ နတမၤတရီတပါဘၣ်နီၤ. အဃိသတးန့ၣ် နမ့ၢ်မ့ၢ်ပပှၤသးစၢ်မ့ၢ်ဂ့ၤ ပှၤတဂၤဂၤမ့ၢ်ဂ့ၤလၢ နမ့ၢ်လီၤဃံၤဘၣ်ဖုးနီၤ, ဟဲက့ၤကဒါက့ၤလၢတၢ်ပီၢ်ယၢ်လီၤက့ၤသး နီၢ်နီၢ်ဒီး ကစၢ်ယ့ၣ်ၡူးခရံာ်ကတူၢ်လိာ်နၤ, ကစၢ်ယ့ၣ်ၡူးခရံာ်တလဲၤသဒါနၤဘၣ်, ကစၢ်ယ့ၣ်ၡူးခရံာ်အဲၣ်ဒိးမၤစၢၤနၤလီၤမ့ၢ်နီၤ. ဟ့ၣ်နၤဒိ ကစၢ်ယွၤန့ၣ် လၢညါခါန့ၣ် အဝဲဟံးဃာ်နစုယဲၢ်မ့ၢ်နီၤ, အဟံးဃာ်နစုယဲၢ်န့ၣ် နလဲၤတၢ်ဒီးအီၤလီၤ. နာ်သ့ၣ်လၢခံလီၤန့ၣ် အဝဲဒၣ်နပျၢ်စုလီၤ နလဲၤဖီၣ်ဃာ်လၢတၢ်ခါလီၤန့ၣ် ကစၢ်ယွၤန့ၣ် အဝဲ အမၤ အဝဲဒၣ်အိၣ်လၢအတၢ်ဂ့ၢ် အဝဲအဲၣ်ဒိးမၤစၢၤနၤသ့ၣ် မၤစၢၤနၤတသ့ဘၣ်မ့ၢ်နီၤ. ဘၣ်ဆၣ်ဒီးနမ့ၢ်ပာ်တ့ၢ်က့ၤဝဲဒၣ်အဒိတၢ်အၢတၢ်သီတခါန့ၣ် ဒီးနမ့ၢ်ဟဲက့ၤဒၣ်ဆူအအိၣ်န့ၣ် အဝဲကစးထီၣ်မၤစၢၤက့ၤနၤ ဒ်န့ၣ်အသိးစ့ၢ်ကီးလီၤနီၤ. 1 ယိၤဟၣ်ဆၢဒိၣ် 1 ဆၢဖိ 9 န့ၣ်တဲဒၣ် ပမ့ၢ်တဲလီၤကျၢၤပတၢ်ဒဲးဘးဒီး အကလုၢ်တီဝဲဒီးတီဝဲလၢကပျၢ်ကွံာ်ပတၢ်ဒဲးဘးဒီးသ့ၣ်ဆီၣ်ကွံာ်ပှၤလၢ တၢ်အၢတၢ်သီခဲလၢာ်ပူၤလီၤမ့ၢ်နီၤ. အဝဲန့ၣ် တမံၤန့ၣ် နနီၢ်ကစၢ်ဝဲန့ၣ် တဘၣ်ကၢတံၢ်ဃာ်လီၤ နနီၢ်ကစၢ်သးတဂ့ၤ. ကစၢ်ယွၤပျၢ်နၤ, ကစၢ်ယ့ၣ်ၡူးခရံာ် ပျၢ်နၤခဲလၢာ်လၢာ်ဆ့ဆ့လီၤ. နာ်သ့ၣ်န့ၣ် နနီၢ်ကစၢ်မ့ၢ်ကၢတံၢ်သး မ့ၢ်တၢ်ဂ့ၢ်ကီဖးဒိၣ်တခါလီၤနီၤ. အဃိသတးလၢနမၤကမၣ်တၢ်အဃိသတးန့ၣ် ကၢတံၢ်ဃာ်နကစၢ်သးတဂ့ၤ, ဒီးဟဲက့ၤဆူကစၢ်ယွၤအအိၣ်ဒ်နမ့ၢ်တၢ်အသိး, ဒီးကစၢ်ယွၤကမၤကဆှီထီၣ်က့ၤနၤ, ကစၢ်ကလုၢ်ကထါန့ၣ် ကသ့ကဆှီထီၣ်က့ၤနၤနီၤ. တၢ်မုၣ်ကီၤလံၢ်န့ၣ် ထီဘိန့ၣ် အဝဲကဒုးဆိကမိၣ်နၤလၢနတၢ်လၢအပူၤကွံာ်သ့ၣ်တဖၣ်န့ၣ်, အဝဲကဒုးဆိကမိၣ်နၤ အိၣ်နထံၣ်ဧါန့ၣ် နတဲအီၤဒ်န့ၣ်ကဲန့ၣ် နက့ၤမၤလီၤလံကဲကဲန့ၣ်, မုၣ်ကီၤလံၢ်န့ၣ် အဝဲက remind န past ထီဘိလီၤ. နာ်သ့ၣ်မ့မ့ၢ်ကစၢ်ယွၤတခီန့ၣ် အဝဲကွၢ်လၢန future ဒ်သိးတဲန့ၣ် တၢ်လၢအပူၤကွံာ်န့ၣ် ဘှီက့ၤမၤဘၣ်လၢၤဘၣ်, ဘၣ်ဆၣ်ဒီး ပာ်တ့ၢ်ကွံာ်သးပ့ၤနီၣ်ကွံာ် လဲၤဆူမဲာ်ညါနီၤ. ဒီးမံကၤ 7 ဆၢဖိ 8 န့ၣ်တဲဒၣ်, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၤဃံၤဘၣ်ဆၣ်ဒီးယဂဲၤဆၢထၢၣ်က့ၤလီၤ. ယမ့ၢ်အိၣ်လၢတၢ်ခံးလၢဘၣ်ဆၣ်ဒီး ကစၢ်ယွၤမ့ၢ်ယတၢ်ကပီၤလီၤနီၤ. အဃိသတးန့ၣ် ဝံမ့ၢ်ကၤတဲဝဲအသိးန့ၣ် နစ့ၢ်ကီးန့ၣ် နဟ့ၣ်လီၤတၢ်ကလုၢ်သ့နီၤ. အီ နမ့ၢ်ဘၣ်ဖဲလီၤပှၤလီၤဃံၤန့ၣ်နီၤ, ယမ့ၢ်အိၣ်တၢ်ခံးလၢသ့ၣ် ကစၢ်ယွၤမ့ၢ်ယတၢ်ကပီၤလီၤနီၤ. ယမ့ၢ်လီၤဃံၤလၢသ့ၣ် ယကဂဲၤဆၢထၢၣ်ကဒါက့ၤလီၤနီၤ. အဝဲန့ၣ် ဒီးဝံမ့ၢ်ကၤ 79 န့ၣ် အဝဲဒၣ်ကစၢ်ယွၤတဲဝဲစ့ၢ်ကီးနီၤ, ကသူၣ်ကညီၤသးကညီၤက့ၤကဒီးပှၤလီၤ. ကယီၢ်တံၢ်လီၤပတၢ်တူၢ်တၢ်ကမၣ်လီၤ. ဒီးနကကွံာ်တ့ၢ်ကွံာ်ပတၢ်ဒဲးဘးဆူပီၣ်လဲၣ်အယိၤပူၤလီၤ. ကစၢ်ယွၤကွံာ်တ့ၢ်ဝဲပတၢ်ဒဲးတူၢ်ဒဲးဘး ပတၢ်တူၢ်မၣ်လၢပီၣ်လဲၣ်အယိၤပူၤ တသ့ၣ်နီၣ်ထီၣ်က့ၤဝဲလၢၤဘၣ်. တဘျီဃီန့ၣ် မုၣ်ကီၤလံၢ်ဟဲဒုးဆိကမိၣ်ပှၤလီၤန့ၣ် ပဆိကမိၣ်ဆံးလီၤကဒါပသးလီၤန့ၣ် ပဟဲက့ၤမၤဘူးတၢ်တဘူၣ်လၢၤ, ပလဲၤကဒါလၢသရိာ်စိမိၤတဘူၣ်လၢၤ, ပလဲၤမၤသကိးတၢ်အိၣ်ဖှိၣ်တဘူၣ်လၢၤဘၣ်, ပလဲၤ ဟဲက့ၤကဒါကစၢ်ယွၤအိၣ်တဘူၣ်လၢၤဘၣ်. နာ်သ့ၣ်န့ၣ် အဲၣ်ဒိးတဲနၤ ဟဲက့ၤလၢကစၢ်ယွၤအိၣ်, ဟဲက့ၤမၤသကိးတၢ်အိၣ်ဖှိၣ်, ဟဲက့ၤမၤသကိးတၢ်နပုၢ်နဝဲၢ်သ့ၣ်တဖၣ်, ဒ်နမ့ၢ်ပှၤသးစၢ်အသိး, တၢ်အိၣ်ဖှိၣ်လိၣ်ဘၣ်နၤ, နပုၢ်နဝဲၢ်လိၣ်ဘၣ်နၤ, တလိၣ်ကၢတံၢ်ဃာ်လီၤနကစၢ်သးတဂ့ၤ, ပျၢ်လီၤနကစၢ်သးနီၤ, ဟဲက့ၤကဒါက့ၤလၢတၢ်ပီၢ်ယၢ်ဒီး ကစၢ်ယွၤကတူၢ်လိာ်က့ၤနၤနီၤ. ဒီး ယၡါယၤ 43:25 န့ၣ် ကစၢ်ယွၤတဲဝဲစ့ၢ်ကီးနီၤ, ယဲဒၣ်အံၤယတြူာ်ကွံာ်နတၢ်တူၢ်တၢ်ကမၣ်လၢယဂီၢ်ဒၣ်ယဲလီၤ. ယတသ့ၣ်နီၣ်ထီၣ်က့ၤနတၢ်ဒဲးဘးဘၣ်. ဝဲန့ၣ်ကစၢ်ယွၤတဲဒၣ် ယတသ့ၣ်နီၣ်ထီၣ်က့ၤလၢၤဘၣ်. တဘျီဃီန့ၣ် ပနီၢ်ကစၢ်ဒၣ်ဝဲန့ၣ် ကၢတံၢ်ဃာ်လီၤပကစၢ်သးဒီး သ့ၣ်နီၣ်ထီဘိလီၤ. ဒီးမုၣ်ကီၤလံၢ်န့ၣ် ဟဲဒုးဆိကမိၣ်စ့ၢ်ကီးထီဘိဒီး အဝဲန့ၣ် တကးဒံးဘၣ်မဲာ်ညါန့ၣ် ကစၢ်ယွၤန့ၣ်တမၤဝဲဒ်ပတၢ်တူၢ်တၢ်ကမၣ်အသိးဘၣ်. ထါစံးထီၣ်ပတြၢၤ 103 အဆၢဖိ 3 ဒီး 4, 8 တုၤလၢ 10 န့ၣ် နမ့ၢ်ဖးဖဲန့ၣ်နီၤ, ပတၢ်တူၢ်တၢ်ကမၣ်န့ၣ် အတမၤဝဲဘၣ်. ယကဖးတစဲးဖိနီၤ ဒ်သိးလၢနသုကနၢ်ဟူမး ဘၣ်မနုၤဃိလၢတၢ်ဆၢကတီၢ်အိၣ်ဒံးဒီဒူၣ်ဒံးဧါနီၤ, ပကတဲဘၣ်ဘၣ်လီၤမးနီၤ. ဒီးအဝဲဒၣ်မ့ၢ် အဝဲ အဝဲဒၣ်သၢန့ၣ် တဒၣ်မ့ၢ်ပှၤလၢပျၢ်နတၢ်တိာ်တၢ်ကမၣ်ခဲလၢာ် ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုထီၣ်နၤလၢတၢ်ဘျုးတၢ်ဖှိၣ်လၢတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးအိၣ်မံသူၣ်မံသးနထးခိၣ်လၢတၢ်ဂ့ၤလီၤ. ဃိးန့ၣ်တဲဒၣ်, ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးဘျုးဖှိၣ်အိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, ဒီးတမၤဘၣ်ပှၤဒ်ပတၢ်တိာ်တၢ်ကမၣ်အသိးဘၣ်, တဟ့ၣ်ကၣ်ပှၤဒ်ပတၢ်တိာ်တၢ်ကမၣ်အသိးဘၣ်. နဆိကမိၣ်ကဒါက့ၤ, တၢ်လၢအပူၤကွံာ်နီၤ ပမၤသ့ၣ်တဖၣ်ဒီး တၢ်ကမၣ်လၢပမၤသ့ၣ်တဖၣ်, ကစၢ်ယွၤမ့ၢ်ဟ့ၣ်ကၣ်က့ၤပှၤနီၤ ပမ့ၢ်ဘၣ်က့ၤတူၢ်ကဒါက့ၤဒီး ယၤဒီးယတူၢ်တပ့ၢ်လၢၤဘၣ် ဒီဒူၣ်ညါ, ဒီးဘၣ်ဆၣ်ကစၢ်ယွၤတဲဒၣ်ယဲလဲၣ်, ယပျၢ်ကွံာ်နၤခဲလၢာ်ဒီး ယတသ့ၣ်နီၣ် ယတဟ့ၣ်ကၣ်က့ၤနၤဒ်နမၤကမၣ်ယၤအသိးဘၣ်နီၤ. အဃိသတးမ့ၢ်တၢ်လီၤမံသူၣ်မံသးဒ်လဲၣ်, နကဆဲးထီၣ်လၢ နတၢ်ဆိကမိၣ်ဖီခိၣ်ဧါ, နကဆဲးလၢကစၢ်ကလုၢ်ကထါဖီခိၣ်ဧါ. နမ့ၢ်ဆဲးလၢကစၢ်ကလုၢ်ကထါဖီခိၣ်ဒီး ဟဲက့ၤကဒါက့ၤနီၤ ကစၢ်ယွၤကလုၢ်ကထါလၢ ဒီးအဝဲဒၣ်လၢ ဧ့ၤဘြံၤ 10:17 စ့ၢ်ကီးတဲဒၣ် ဒီးအတၢ်ဒဲးဘးဒီးတၢ်အၢတၢ်သီန့ၣ် တသ့ၣ်နီၣ်လီၤက့ၤလၢၤဘၣ်. ကစၢ်ယွၤတသ့ၣ်နီၣ်လီၤက့ၤဘၣ်. အဃိသတးန့ၣ် နမ့ၢ်လီၤဃံၤန့ၣ် begin again စးထီၣ်က့ၤအသီတဝီဒီး begin again, start again, don't give up. ကစၢ်ယ့ၣ်ၡူးခရံာ်အိၣ်ခိးနၤလၢ နကဟဲက့ၤဆူအိၣ်ထီဘိဒ် ဖိသဒါပၢ်အိၣ်ခိးအီၤနီၤ. လီၣ်ဖျါ 3:20 န့ၣ် ကစၢ်ယ့ၣ်ၡူးခရံာ် အဝဲဒၣ်တဲဝဲဒၣ်, ကွၢ်ကွၢ်, ယဆၢလၢကြဲးခီၣ်ထံးဒီးဒိသကိးကြဲးလီၤ. ပှၤမ့ၢ်နၢ်ဟူယကလုၢ်ဒီးအိးထီၣ်တြဲၤတဂၤဒီး ယကလဲၤနဆူအအိၣ်ဒီးအီၣ်ဃုာ်အီဃုာ်တၢ်ဒီးအီၤ, ဒီးအဝဲကအီၣ်ဃုာ်အီဃုာ်တၢ်ဒီးယၤလီၤ. အဃိသတးန့ၣ် ကစၢ်ယွၤတိၢ်နၤခဲခဲအံၤနီၤ, မ့ၢ်ဘၣ်ဖုးနၤ, မ့ၢ်နသးတြီကစၢ်ယ့ၣ်ၡူးစ့ၢ်ကီးဧါ. နသးမ့ၢ်တြီကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဒိတလီၤနသးတြဲၤခဲခဲအံၤနီၤ. မ့ၢ်နကအိးထီၣ်သးတြဲၤလၢနဂီၢ်ဧါ, လၢကစၢ်ယ့ၣ်ၡူးခရံာ်အဂီၢ်စ့ၢ်ကီးဧါ. နသးမ့ၢ်တြီကစၢ်ယ့ၣ်ၡူးခရံာ် ထဲနမ့ၢ်အိးထီၣ်တြဲၤလၢအဂီၢ်ဒီး အဝဲကဟဲနုာ်လီၤဆူနသးကံၢ်ပူၤဒီး အဝဲကအီၣ်ဃုာ်အီဃုာ်နၤ, ဒီးအဝဲကမၤစၢၤက့ၤနၤ, တၢ်လၢနမၤတန့ၢ်ဘၣ်ဒ်လဲၣ်နီၤ, တၢ်လၢနလဲၤတန့ၢ်ဘၣ်ဒ်လဲၣ်နီၤ, ဒီး ပျၢ်လီၤက့ၤနကစၢ်သးဒီး ဟဲက့ၤဆူကစၢ်ယွၤအအိၣ်နီၤ, ကစၢ်ယ့ၣ်ၡူးခရံာ်အဲၣ်ဒိးမၤစၢၤနၤလီၤ. ဒီးအဂၤထံၣ်န့ၣ်နီၤ, နမ့ၢ်လီၤဃံၤဘၣ်ဖုးန့ၣ်နီၤ, တၢထံၣ်န့ၣ် ဃ့တၢ်မၤစၢၤလၢ နတံၤဖိသကိးဖိအိၣ်, ပှၤလၢနနာ်န့ၢ်အီၤသ့, မ့ၢ်လၢနခိၣ်နနၢ်အိၣ်, မ့ၢ်နဘူၣ်အီၤဒ်န့ၣ် ဟဲက့ၤလၢကစၢ်ယွၤအိၣ်လိၤလိၤနီၤ. ထံၣ်တဲလီၤတၢ်ဆၢဒိၣ် 3 ဆၢဖိ 10 န့ၣ်, 4-10 န့ၣ်တဲဒၣ်, အဂ့ၢ်ဒ်အံၤ, တဂၤမ့ၢ်လီၤဃံၤဒီး ပှၤတဂၤကဝံၢ်ဆၢထၢၣ်အသကိးလီၤ. မ့မ့ၢ်ပှၤအိၣ်တဂၤဃီမ့ၢ်လီၤဃံၤဒီး ပှၤခံဂၤလၢကဝံၢ်ဆၢထၢၣ်က့ၤအီၤ တအိၣ်ဘၣ်ဒီးဘၣ်အဖှီၣ်လီၤ. အဃိသတးန့ၣ် ယတဲဖဲမုၢ်ကီးလၢ ဟးဆှဲးတၢ်အိၣ်ဖှိၣ်ရိဖှိၣ်တဂ့ၤ, ဒ်ဧ့ၤဘြံၤ 10:25 တဲဒၣ်လၢ ဟးဆှဲးတၢ်အိၣ်ဖှိၣ်ရိဖှိၣ်ဒ်သိးပှၤနီၤလုၢ်လၢ်အသိးတဂ့ၤ. အဃိသတးန့ၣ် အိၣ်တဂၤနီတဘျီတဂ့ၤ. ဃုသမူသကိးလၢအအဲၣ်ယွၤဒီးရ့လိာ်သး, ဃုမိၢ်ပၢ်လၢသူၣ်လၢသး, ခိၣ်နၢ်လၢသူၣ်လၢသးဒီးမၤသကိးတၢ်. နမ့ၢ်လီၤဃံၤဒီး အဝဲသ့ၣ်တဖၣ်ကဟ့ၣ်ဂံၢ်ဘါနၤ, ကဝံၢ်ဆၢထၢၣ်က့ၤနၤ နမ့ၢ်အိၣ်ထဲတဂၤန့ၣ် ဘၣ်အဖှီၣ်လီၤ. နအဲၣ်ဒိးဟ့ၣ်ဆူၣ်ဘၣ်နီၤန့ၣ် ဟ့ၣ်ဆူၣ်ဝံၤ တအဲၣ်ဒိးမၤလၢၤဘၣ်. အဃိသတးန့ၣ် ပမ့ၢ်မၤကမၣ်န့ၣ်နီၤ ကစၢ်ယွၤသးစီဆှံအသးအုးတဘျီဃီလီၤ. အဝဲန့ၣ် ထါစံးထီၣ်ပတြၢၤ 38 ဆၢဖိ 17 န့ၣ် အဂ့ၢ်ဒ်အံၤ, ဘူးဒီးယကလီၤဃံၤ ဒီးယတၢ်သးအုးအိၣ်ဝဲလၢအမဲာ်ညါတထံၣ်ဃီလီၤ. အဝဲန့ၣ် တဘျီဃီန့ၣ် ပတဆၢမၤပမၤဘၣ်လီၤန့ၣ် ကစၢ်သးစီဆှံအိၣ်လၢပူၤန့ၣ် သးအုးညါန့ၣ် ဘၣ်မနုၤဃိလဲၣ်နီၤ. ဘျီန့ၣ် ဘၣ်မနုၤဃိသးလဲၣ် ခီဖျိလၢ ဖဲနတူၢ်လိာ်တၢ်သးခုကစီၣ်ဝဲန့ၣ် ကစၢ်သးစီဆှံ အဘၣ်တၢ်ဃံးဃာ်ဒီးနၤဘၣ်အဃိသတးန့ၣ်နီၤ အဝဲသိၣ်က့ၤနၤ အဝဲဆှၢနၤ အဝဲနဲၣ်နကျဲနီၤ ဒ်သိးသးစီဆှံန့ၣ် ဒ်သိး GPS တဂၤအသိးလီၤနီၤ. အဝဲတဲနၤ turn left, turn right တဘျီဃီန့ၣ် နမ့ၢ်ဟးကျဲမ့ၢ်ကမၣ်န့ၣ် အဝဲသးအုးလီၤ အဝဲကတဲနၤလၢနတၢ်န့ၣ်တဘၣ်လၢၤဘၣ်. ဟဲက့ၤကဒါက့ၤ ဒ်န့ၣ်အသိးစ့ၢ်ကီးဒီး တဘျီဃီပမ့ၢ်မၤကမၣ်န့ၣ် ကစၢ်သးစီဆှံသးအုးဒီး မ့ၢ်မၤကမၣ်တၢ်န့ၣ် ဟဲက့ၤ တဲပၠးသမူသကိးမ့ၢ်နဘူၣ်ဘၣ် တဲပၠးခိၣ်နၢ်မ့ၢ်နဘူၣ်ဘၣ်နီၤ ဟဲက့ၤလၢကစၢ်ယွၤခီၣ်ထံးမဲာ်ညါ ပၢ်ဧၢ, ယတဆၢမၤဘၣ် ယမၤဘၣ်ဒီးလံနီၤ. ဒီးသ့ၣ်ညါလီၤနသးလၢကစၢ်ယွၤထီဘိအဲၣ်ဒိးမၤစၢၤနၤနီၤ. အဝဲန့ၣ် ကစၢ်ယွၤန့ၣ်ထီဘိန့ၣ် အဲၣ်ဒိးမၤစၢၤက့ၤနၤ အဲၣ်ဒိးဝံၢ်ဆၢထၢၣ်က့ၤနၤနီၤ. ထါစံးထီၣ်ပတြၢၤ 37 အဆၢဖိ 23 န့ၣ်ဒၣ် မ့ၢ်လီၤဃံၤဝဲဘၣ်ဆၣ်ဒီး တဟးဂီၤတုၤအလၢာ်ဘၣ်. အဂ့ၢ်ဒ်အံၤ, ယွၤမၤစၢၤအီၤလၢအစုလီၤ. ယၡါယၤ 43 အဆၢဖိ 2 န့ၣ် တဲဝဲဒၣ်စ့ၢ်ကီးလၢ တပိတဘိလၢအတဘှံးန့ၣ် တမၤတဲာ်ကွံာ်ဝဲဘၣ်. တမၤလီၤပံာ်မ့ၣ်အူဒၢလၢအကပီၤပံလ့ပံလ့ဘၣ်. ကဒုးဟဲထီၣ်တၢ်စံၣ်ညီၣ်ပၢလၢတၢ်မ့ၢ်တၢ်တီလီၤ. လၢညါခါပူၤကွံာ် 2017 န့ၣ် ယသ့ၣ်ညါတၢ်မ့ၢ်တၢ်တီ သူၣ်ပိၢ်သးကစၢ်ကလုၢ်ကထါပူၤနီၤ ခီဖျိတအီကစၢ်ကလုၢ်ကထါဘၣ် တစဲးမၤလိကစၢ်ကလုၢ်ကထါဘၣ်န့ၣ် က့ၤလီၤဃံၤကဒါက့ၤဝဲဒၣ် 2 နံၣ်ထီၣ်ပူၤ ဝဲန့ၣ်တပိတဘိန့ၣ် ဘူးတဘှံးလံနီၤ. မ့ၣ်အူဒၢန့ၣ်ကပီၤပံလ့ပံလ့လီၤနီၤ. ဘၣ်ဆၣ်ဒီးလၢခံန့ၣ်နီၤ ကိးထီၣ်ကဒါကစၢ်ယွၤ, ယံးရမံယၤ 33 ဆၢဖိ 3 န့ၣ် ကစၢ်ယွၤဧၢ, မၤစၢၤက့ၤယၤအံၤ, မၤထူၣ်ဖျဲးထီၣ်က့ၤယၤ, ယမၤလၢယဂံၢ်ဘါတန့ၢ်လၢၤဘၣ်. ဖဲယကိးထီၣ်ဒီးကစၢ်ယွၤမၤစၢၤက့ၤယၤ, မၤထူၣ်ဖျဲးထီၣ်က့ၤယၤ, မၤသဘျ့ထီၣ်က့ၤယၤ. ယဲစ့ၢ်ကီး ယမ့ၢ်တပိတဘိလၢအတဘှံးတုၤဒၣ်လဲာ်လၢ ပှၤဟီၣ်ခိၣ်ဖိမဲာ်ညါန့ၣ်နီၤ ပှၤ exit ဖိသၣ်ဝဲန့ၣ် ပိာ်ခံတဂ့ၤ, နမ့ၢ်ပိာ်ခံန့ၣ် တၢ်အိၣ်မူဟးဂီၤလီၤနီၤ. ဘၣ်ဆၣ်ဒီး မ့ၢ်ဘၣ်ဖုးနၤလၢနမ့ၢ်နၢ်ဟူဘၣ်တၢ်ကစီၣ်ဝဲနီၤ ဟဲက့ၤ, ကစၢ်ယွၤစူၢ်နာ်သ့လီၤ. ပှၤစူၢ်နာ်မ့ၢ်သ့ဘၣ် ကစၢ်ယွၤတၢ်တိာ်ပာ်အိၣ် တၢ်မုၢ်လၢ်အိၣ်လၢနဖီခိၣ်ဒိၣ်မးနီၤ. အဃိသတးန့ၣ် ယၡါယၤအဆၢဒိၣ် 43 အဆၢဖိ 18, 19 တဲဝဲစ့ၢ်ကီး, တၢ်လၢအခီၣ်ထံးတဖၣ်န့ၣ် သ့ၣ်နီၣ်ထီၣ်က့ၤအီၤတဂ့ၤ. တၢ်လၢပျၢၤလၢသီတဖၣ်န့ၣ် ဆိကမိၣ်လၢအဂ့ၢ်တဂ့ၤ. ကွၢ်ကွၢ်, ယကမၤတၢ်သီတမံၤလီၤ. ခဲကနံၣ်အံၤကမဲထီၣ်လီၤနီၤ. အဃိသတးန့ၣ် တၢ်လၢအခီၣ်ထံးလၢနမၤတ့ၢ်မတၤမတၤလဲၣ်န့ၣ် သးပ့ၤနီၣ်ကွံာ်နီၤ. စးထီၣ်ကဒါက့ၤခဲအံၤနီၤ, ကစၢ်ယွၤကမၤတၢ်သီတမံၤ, ခဲကနံၣ်အံၤကမဲထီၣ်လီၤ. နာ်သက့ နမ့ၢ်တပာ်တ့ၢ်ဘၣ် နမ့ၢ်ဟဲက့ၤဘၣ်ဒီး ကစၢ်ယွၤမၤဝဲတသ့စ့ၢ်ကီးဘၣ်နီၤ. အဃိန့ၣ် တဘျီဃီန့ၣ် ဆိကမိၣ်လၢတဂ့ၤနီၤ, တၢ်လၢအပူၤကွံာ်န့ၣ်ပူၤကွံာ်နီၤ, forget it, let it go နီၤ, begin again, start again နီၤ. အဃိသတးန့ၣ် ဘၣ်မနုၤအဃိသတးလၢ အဝဲဒၣ်တၢ်သ့ၣ်တဖၣ်န့ၣ်လီၤ. ခီဖျိမုၣ်ကီၤလံၢ်န့ၣ် ဂုာ်ကျဲးစၢးမၤဟးဂီၤ တၢ်ဖှူလၢအိၣ်ဒီးနၤ, အဝဲန့ၣ် 2 ကရံၣ်သူး ဆၢဒိၣ် 4 ဆၢဖိ 9 န့ၣ်နီၤ, တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်နီၤ, တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်နီၤ. မုၣ်ကီၤလံၢ်န့ၣ် ယိၤဟၣ် 10 ဆၢဖိ 10 န့ၣ်နီၤ, တၢ်ဟုၣ်တၢ်ဘၣ်န့ၣ် ဟဲဒ်သိးကဟုၣ်တၢ်ကမၤသံတၢ်ကမၤဟးဂီၤတၢ်လီၤ. မ့မ့ၢ်လၢခးအီၤန့ၣ်တဲဒၣ် မ့မ့ၢ်ယဲဒၣ်အံၤ ဟဲဒ်သိးခံန့ၣ် တၢ်မူလီၤ, တၢ်မူအါအါကလဲာ်. မ့မ့ၢ်ယဲဒၣ်အံၤမတၤတဂၤလဲၣ်, ကစၢ်ယ့ၣ်ၡူးခရံာ်လီၤ. မုၣ်ကီၤလံၢ်န့ၣ် အဝဲဒုးနၤကိးကပၤဒဲးလၢ နကလီၤဃံၤ, ဘၣ်မနုၤအဃိလၢအဝဲဒုးနၤလဲၣ်, နမ့ၢ်ပှၤရ့ဒိၣ်ဒိၣ်မးနီၤ, နမ့ၢ်ကဲဆၢထၢၣ်ဒီး နမ့ၢ်မၤကစၢ်ယွၤတၢ်မၤဒီး အဝဲဘီမုၢ်ကလီၤပှီၢ်အဃိသတးန့ၣ် အဝဲဒုးနၤကပၤကပၤ, အဝဲကအဲၣ်ဒိးမၤဟးဂီၤနတၢ်ဖှူဝဲန့ၣ် ဘၣ်ဆၣ်သ့ၣ်ညါလီၤနသးနီၤ. ကစၢ်ယ့ၣ်ၡူးခရံာ်တဲဒၣ်လၢခးန့ၣ် ယမ့မ့ၢ်ယဲဒၣ်အံၤ ယဟဲဒ်သိးကဟ့ၣ်နၤတၢ်မူဒီးတၢ်မူအါအါကလဲာ်လီၤနီၤ. အဝဲန့ၣ် ဖဲမုၢ်ကီၤလံၢ်တဲယၤလဲၣ်, မ့ၢ်နသးတြီကစၢ်ယ့ၣ်ၡူးဧါနီၤ, နသးမ့ၢ်တြီကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ကလဲၤကွံာ်ဒၣ်နၤ, ကစၢ်ယ့ၣ်ၡူးခရံာ်ကမၤစၢၤနၤနီၤ. အဝဲန့ၣ် မုၣ်ကီၤလံၢ်န့ၣ် အဝဲထီဘိန့ၣ်သူအီၣ်ပှၤနီၤ. အဃိသတးန့ၣ် သ့ၣ်ညါလီၤတၢ်ဖှူအိၣ်ဒီးနၤနီၤ. အဃိသတးန့ၣ် မ့ၢ်လီၤဃံၤန့ၣ် ဂဲၤဆၢထၢၣ်ကဒါက့ၤနီၤ. တဘျီတခီၣ်န့ၣ် ပဝဲဒၣ်ပှၤသးစၢ်သ့ၣ်တဖၣ်န့ၣ် ပဆိကမိၣ်လၢ ပတၢ်မုၢ်လၢ်တအိၣ်လၢၤဘၣ်, ပတၢ်တိာ်ပာ်လီၤ တၢ်အိၣ်မူလၢဟီၣ်ခိၣ်ချၢအဘျုးတအိၣ်နီတမံၤဘၣ်နီၤ, အိၣ်မူ လူၤသးမၤတၢ်သၣ်နီၤ. ဘၣ်ဆၣ်ယအဲၣ်ဒိးတဲနၤ တၢ်မုၢ်လၢ်အိၣ်ဝဲဒၣ်, there is hope in this life နီၤ. ယၡါယၤ ဆၢဒိၣ် 40 ဆၢဖိ 13 န့ၣ်, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်, ကယူာ်ထီၣ်ဒ်စ့လံၤတြၤအသိး, ကလဲၤတၢ်တဘှံးဘၣ်အသးဘၣ်, ကဃ့ထီၣ်တၢ်တဘှံးဘၣ်အသးဘၣ်နီၤ. အဃိသတးတဘျီခီ မ့ၢ်နသးလီၤဘှံးလီၤဘှါ, မ့ၢ်နအဲၣ်ဒိးဟ့ၣ်ဆူၣ်ကွံာ်လၢဟီၣ်ခိၣ်ချၢနီၤ, လံာ်မးသဲ 11:28 တဲဒၣ်, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢၤခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယခ့ဒုးအိၣ်ဘှံးသုလီၤ. အဃိသတးန့ၣ် တၢ်ဘှံးနသးလၢမတၤလဲၣ်, သ့ၣ်ခါယတအဲၣ်ဒိးအီဘၣ်, ဘၣ်ဆၣ်ယဖျးတန့ၢ်ဘၣ်, ဘၣ်သ့ၣ် ညါဖီတခါယအဲၣ်ဒိးဖျး ယဖျးတန့ၢ်ဘၣ်, တၢ်မူၤထီဘိတခါအံၤနီၤ, တၢ်တဂ့ၤဘၣ်ခါယအဲၣ်ဒိးဖျးလီၤ, ဘၣ်သ့ၣ်နမၤတန့ၢ်ဘၣ်, ဘၣ်ဆၣ်ဒီး ကစၢ်ယွၤတဲဒၣ် တၢ်ဘှံးနသးန့ၣ် ဟဲဆူသးအိၣ်နီၤ. တၢ်ဂုၤဂၤလၢဟံၣ်ဖိဃီဖိ တၢ်ကွၢ် တၢ်ခဲဧါ တၢ်ကွၢ်ဆၢၣ်မဲာ်ဧါနီၤ, ဟဲဆူကစၢ်ယ့ၣ်ၡူးခရံာ်အိၣ်. ကစၢ်ယ့ၣ်ၡူးခရံာ် offer rest, ကစၢ်ယ့ၣ်ၡူးခရံာ်အဲၣ်ဒိးဟ့ၣ်နၤတၢ်အိၣ်ဘှံးနီၤ. အဝဲန့ၣ် ယတဲမုၢ်ကွၢ်န့ၣ်နီၤ, ကစၢ်ယွၤန့ၣ်အိၣ်ဒီးတၢ်တိာ်ပာ်လၢနဖီခိၣ်ဒိၣ်မးနီၤ. ယံးရမံယၤ 29 ဆၢဖိ 11 န့ၣ်နီၤ, ကစၢ်ယွၤအိၣ်ဒီးတၢ်ကူၣ်တၢ်တိာ်ပာ်လၢ မုၢ်တနံၤန့ၣ်နီၤ, brother စီၤကိာ်န့ၣ် ကဘၣ်လဲၤတုၤလၢတၢ်မၤဝဲန့ၣ် ကဘၣ်မၤကစၢ်ယွၤတၢ်မၤလီၤနီၤ. မုၢ်တနံၤန့ၣ် ယကဘၣ်လဲၤတုၤဝဲန့ၣ် နာ်သ့ၣ်မုၣ်ကီၤလံၢ်န့ၣ် ကျဲးစၢးမၤဟးဂီၤယၤလၢအကပၤကပၤနီၤ. တုၤလၢယကိးထီၣ်ကစၢ်ယွၤ ယပျဲကစၢ်ယွၤမၤစၢၤယၤ, ယတၢ်ဝံတၢ်ယိးလၢအပူၤကွံာ်လၢအဃၢသ့ၣ်တဖၣ်ဟဲက့ၤဘ့ၣ်လီၤကစၢ်ယ့ၣ်ၡူးခရံာ်အိၣ်မးဒီး ကစၢ်ယ့ၣ်ၡူးခရံာ်မၤစၢၤက့ၤယၤဒီး မၤထူလၢ်ဒီး ဝံဘၣ်တၢ်ဝံတၢ်ယိးလၢအဖှံဒီး တၢ်သးခုတခါလၢကစၢ်ယွၤဟ့ၣ်ယၤန့ၣ် ထိၣ်သတြီၤဒီးတၢ်ဂုၤဂၤတန့ၢ်ဘၣ်နီၤ. တၢ်မူၤတၢ်ဘှီးဒီးသးခုနၤတကၠိတလီၤ ဘၣ်ဆၣ်နဘၣ်က့ၤတူၢ်ဝဲနးဒ်, ဘၣ်ဆၣ်ဒီးမ့မ့ၢ်ကစၢ်ယွၤတၢ်သးခုဝဲန့ၣ်မး တဲမးနဘၣ်ဟဲထီၣ်ညါလၢပူၤတကိၢ်လိၣ်တကိၢ်လိၣ်န့ၣ်မးနီၤ, ဝံဒိၣ်မးဆၢဒိၣ်မးနီၤ. ယတဲနၤယဲအဃိန့ၣ် ဘၣ်သ့ၣ်နတပျၢဘၣ် လ့ၣ်ကွၢ်နနီၢ်ကစၢ်န့ၣ်နီၤ, ဃုယွၤလၢနီၢ်ကစၢ် လ့ၣ်ကွၢ်နနီၢ်ကစၢ်. ယအဲၣ်ဒိးတဲနၤ ကသူပဝံဒိၣ်မးလီၤ, နမ့ၢ်တအီၣ်ဘၣ်နတယၤတဘၣ်ဘၣ်. ယအဲၣ်ဒိးတဲနၤ ကစၢ်ယ့ၣ်ၡူးခရံာ်တဂၤန့ၣ် ဂ့ၤဒိၣ်မးလီၤ, လ့ၣ်ကွၢ်လၢနီၢ်ကစၢ်, မၤကွၢ်လၢနီၢ်ကစၢ်ဒီး နကပလၢဘၣ်နီၢ်နီၢ်ဒီး တၢ်သးခုတခါန့ၣ်မး ယတဲနၤ ထိၣ်လဲၤတၢ်ဂၤတန့ၢ်ဘၣ်, ထိၣ်သတြီၤတၢ်ဂုၤဂၤတသ့နီတမံၤဘၣ်နီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်မ့ၢ်တၢ်လၢတၢ်ပှဲၤလၢယဂီၢ်ဒီး တၢ်လၢယဒိးန့ၢ်သ့ၣ်တဖၣ်န့ၣ်နီၤ, အဲၣ်ဒိးဟ့ၣ်ခီဟ့ၣ်နီၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်နီၤ, ဂဲၤဆၢထၢၣ်ကဒါက့ၤနီၤ. အဝဲန့ၣ် ယမၤကတၢၢ်ကဒါက့ၤနီၤ, 1 တံၤမသ့း ဆၢဒိၣ် 4 ဆၢဖိ 11, 12 လီၤ. တၢ်န့ၣ်တဖၣ်မၤလိာ်ဒီးသိၣ်လိတက့ၢ်. နဲဒၣ်အံၤ, မ်နသုတမၤတရီတပါနသးစၢ်အဃိလၢပှၤနီတဂၤတဂ့ၤ. မ့မ့ၢ်မ်နကဲတၢ်အဒိအတဲာ်လၢပှၤစူၢ်နာ်က့ၤနၤက့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤတက့ၢ်. အဃိသတးန့ၣ် ကဲတၢ်ဒိကတဲာ်ဘၣ်လၢပှၤစူၢ်နာ်က့ၤမဲာ်ညါနီၤ. နမ့ၢ်တသ့ၣ်ညါတၢ်မ့ၢ်တၢ်တီဒံးဘၣ်န့ၣ် ဖဲမုၢ်ကီၢ်ယတဲလၢအခီၣ်ထံးန့ၣ် က့ၤဒိကနၣ်က့ၤ. နမ့ၢ်တတူၢ်လိာ်ဘၣ်ကစၢ်ယ့ၣ်ၡူးခရံာ်ဘၣ်န့ၣ် တူၢ်လိာ်ကစၢ်ယ့ၣ်ၡူးခရံာ်ဒီး တူၢ်လိာ်သးခုကစီၣ်ဝဲန့ၣ်ဒီး နကဒိးန့ၢ်တၢ်သူၣ်မံသးမုာ်, နမ့ၢ်သံန့ၣ် နကလဲၤအိၣ်ဘၣ်ကစၢ်ယ့ၣ်ၡူးခရံာ်လီၤ. ဒီးနမ့ၢ်သ့ၣ်ညါတၢ်ဝဲလီၤတံၢ်လီၤဒ်န့ၣ် ဂဲၤဆၢထၢၣ် ကပီၤလီၤ, ဂဲၤဆၢထၢၣ် ကဲတၢ်ဒိဂ့ၤတဲာ်ဘၣ်လၢပှၤဂၤမဲာ်ညါ, ဒီးကစၢ်ယွၤကဒိးဘၣ်တၢ်လၤကပီၤလၢနတၢ်အိၣ်မူ. မ်ယွၤကဆိၣ်ဂ့ၤဘၣ်က့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤ ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ကိးဒံးနီၢ်ဂၤဒဲးထူးထူးတီၤတီၤတက့ၢ်. အၤမ့ၣ်.